ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ. အိၣ်လၢတၢ်ချၢလီၤဒီး internet အတလဲၤဘၣ်နကွၢ်. ပမ့ၢ်ကညီ ဂီၤလၢအဂ့ၤ, ဂီၤလၢအဂ့ၤအိၣ်. အိၣ်ဆူၣ်အိၣ်ချ့လီၤ ကၠီဧၢ, ဘၣ်လဲၤတၢ်မၤလီၤတၢ်ဖိန့ၣ်. လၢပမ့ၢ်ပှၤ ယက share တၢ်မးတန့ၢ်ဘၣ်နကွၢ်. အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့နီၤ. ဝဲကဟဲဖးဖျါထီၣ်လံတဘ့ၣ်ဒီး ကျေးဇူးတင်ပါတယ်ရှင်, ကျေးဇူးတင်ပါတယ်. အဝဲယဟဲဆ့ၣ်နီၤဖဲတၢ်တလိၣ်ယၤ, ဖဲမနၤကတၢ်စူၤယၤ, ပစူၤက့ၤသံယၤမးတၢ်. အဝဲဒၣ် ပဟဲတဲတၢ်ဂ့ၢ်တၢ်ကျိၤတဆံးတက့ၢ်နီၤ, ပဟဲတဲတၢ်ဂ့ၢ်တၢ်ကျိၤတဆံးတက့ၢ်နီၤ. ပကဟဲဖးဖျါထီၣ်ဝဲဒၣ်တၢ်လံာ်တနီၤ, ပကဟဲဖးဖျါထီၣ်, ပကဟဲဖးဖျါထီၣ်လံာ်က့ၤ, ဒီးပကဟဲပာ်ဖျါထီၣ်ဝဲဒၣ် လၢ KIC တဲလီၤဝဲဒၣ်ဘၣ်ဃးဒီး KTLA ဒီး KNLA သ့ၣ်တဖၣ်န့ၣ်ဒီး ပကဖးထီၣ်ဝဲဒၣ် comment သ့ၣ်တဖၣ်မ့ၢ်နီၤ. ဘၣ်မတၤတဘျီဒီး ပှၤကညီလၢအဝဲတဲလီၤတၢ်လၢ KIC ပူၤတဂၤလၢအမံၤမ့ၢ်ဝဲဒၣ် စီၤဆၣ်သီ, စီၤဆၣ်သီ, စီၤဆၣ်သီန့ၣ်နီၤ, တၢ်ပိာ်ခွါဖိလၢအဝဲတဲလီၤတၢ်လၢ KIC ပူၤထီဘိတဂၤန့ၣ် အမံၤနီၢ်ကီၢ်န့ၣ်မ့ၢ်ဝဲဒၣ် အဝဲဒၣ်စီၤဆၣ်သီ ဒီးအဝဲအိၣ်ဝဲဒၣ်လၢအူပၠးဒဲကဝီၤ, အလဲၤထီၣ်ကၠိလၢညါခါန့ၣ် လဲၤထီၣ်လၢထံမူခံ, ထံမူခံဧါ, ဝံၤန့ၣ်လၢခံလီၤဒ်န့ၣ် အစံးတပံၤဘၣ်ကၠိကၠိဒီး အဝဲဒၣ်ဟးထီၣ်ဒီးဟဲက့ၤထီၣ်ဖျိက့ၤကၠိလၢဒဲကဝီၤအပူၤ. အဃိသတးန့ၣ် ပှၤတဂၤန့ၣ်ခီဒုန့ၣ် ယအဲၣ်ဒိးတဲလၢ အဝဲဒၣ်ယအဲၣ်ဒိးတဲအီၤတၢ်ဂ့ၢ်တၢ်ကျိၤတဆံးတက့ၢ်မ့ၢ်နီၤ. အဃိသတးန့ၣ် အဝဲဒၣ်လၢတၢ်တဲတၢ်ဂ့ၢ်တၢ်ကျိၤတဆံးတက့ၢ်အဖီခိၣ်န့ၣ် ယအိၣ်လၢတၢ်ချၢအံၤန့ၣ် ယ internet တန့ၢ်အါဘၣ် ယ phone လၢဝဲတဖျၢၣ်န့ၣ်. ခိးအဝဲဆၢန့ၣ်အီၤ လဲၤလဲၤ အဝဲဒၣ်ဖါတံၢ်တဂၤအံၤ အဝဲအိၣ်ဝဲဒၣ်လၢသုးက့ခံ, အဝဲအိၣ်ဝဲဒၣ်လၢသုးက့ခံအဃိသတးန့ၣ် အဝဲမၢယအဲၣ်ဒိးလွဲၢ်လီၤန့ၢ်အီၤ live တခါ, အဝဲဒၣ်တၢ်ကတိၤတခါမ့ၢ်နီၤ, အဝဲမၢယလွဲၢ်လီၤန့ၢ်အီၤတၢ်ကတိၤတခါလၢအမ့ၢ်ဝဲဒၣ် အဝဲသ့ၣ်အိၣ်လၢသုးက့ခံတကပၤ, ဒီးအဝဲသ့ၣ်အိၣ်လၢသုးက့တၢ ခံ သၢ ယဲၢ် အတၢ်ပာ်သူၣ်ပာ်သးလၢ KNU ခိၣ်နၢ်သ့ၣ်တဖၣ်အဖီခိၣ်န့ၣ် လၢဒ်လဲၣ်န့ၣ် အဝဲအဲၣ်ဒိးလၢယလွံၢ်လီၤန့ၢ်အီၤလၢ social media အဖီခိၣ်, လၢတၢ်န့ၣ်အဖီခိၣ်, လၢတၢ်န့ၣ်အဖီခိၣ်န့ၣ်ဒီး အဝဲဒၣ်ယကလွံၢ်လီၤန့ၢ်အီၤမ့ၢ်နီၤ. ဝံၤန့ၣ် ဝံၤအလီၢ်ခံန့ၣ် ယကဖးထီၣ်ဝဲဒၣ် လံာ်ပရၢတဘ့ၣ်လၢဟဲလၢသုးက့ယဲၢ် လၢအဘၣ်ဆဲးဘၣ်ကွၢ်ဒီးသးလၢအဝဲဒၣ် KNU ခိၣ်နၢ် တၢ်ဖံးတၢ်မၤဖုဘီ တၢ်ဖံးတၢ်မၤ Johnny တၢ်ဖံးတၢ်မၤသ့ၣ်တဖၣ်န့ၣ်, အဃိန့ၣ်ဒီးပကလဲၤအဆိကတၢၢ်ခီဒုန့ၣ် ယကလဲၤဆိလၢတၢ်ကလုၢ်, ဝံၤမးယကဖးဖျါထီၣ်လံာ်, ဝံၤဒီးမး အဝဲယကတဲထွဲက့ၤဝဲဒၣ်ဒီး comment ဖိသ့ၣ်တဖၣ်လၢ KRC တၢ်ကစီၣ်နီၤ. ဘၣ်မတၤဒ်အဃိသတးလဲၣ် အရ့ဒိၣ်မး, တၢ်လၢတၢ်ကစီၣ်တခါတခါနာ်က့န့ၣ် ပအဲၣ်ဒိးတဲလၢ ဘၣ်ကွၢ်လၢ comment စ့ၢ်ကီးလီၤနီၤ. ဘၣ်မတၤဒ်အဃိသတးလၢဘၣ်ကွၢ်လၢ comment န့ၣ် တၢ်သ့ၣ်တဖၣ်န့ၣ် အဝဲကဲဝဲဒၣ် feedback from the population, feedback from the အဝဲဒၣ် people who watching and then who heard and then who know the truth or who is not the, who doesn't know the truth, okay? So အဃိန့ၣ် ယကလဲၤလၢတၢ်ကလုၢ်နီၤ, ယ phone တဖျၢၣ်အံၤန့ၣ် ယအိၣ်လၢကီၢ်အမဲရကၤကီၢ် ယ internet တဂ့ၤအါဘၣ်, လီၤမ့ၢ်ဆှးကုဒီးနီၤ, ယအိၣ်လၢတၢ်ချၢ ကွၢ်အဝဲဒၣ်အမဲရကၤကီၢ်နာ်က့ နဟံၣ်တကထၢ ခံကထၢ သၢကထၢသ့ၣ်ဂ့ၤ နအိၣ်တကထၢ နဘၣ်ကိး internet တကထၢအဂီၢ်လီၤ, ခံကထၢဒီးနဘၣ်ကိးလၢခံကထၢလီၤလီၤဆီဆီလီၤအဃိန့ၣ် သရၣ်မုၣ်ဧၢ, ပမိၢ်ဒိၣ်သးအါဒံးလံဒီး ဝဲပတဒိဘၣ်နီတဘျီဒီး ပအိၣ်လၢပာ်ပှၤတဒိန့ၢ်ဝဲဒံးဒီး ဘၣ်မၤကလီၤ. ပမိၢ်ကၠီၤဘၣ်ပသး ကီၢ်သူလ့ၤအါဒံးယဲဒီး ကီၢ်သူလ့ၤမၢပူၤတ့ၢ်ယဲဒီး တၢ်ပစကဲမၢ တဲ ပတၢ်န့ၣ်ဂ့ၤဝီပတၢ်အိၣ်ဖှိၣ်လီၤ, ဂ့ၤဝီဝံၤလီၤ. သရၣ်ဖီနီၤ ခဲဖုဘီန့ၣ် ပတနာ်အီၤလၢလၢကၠီနံၤ, ပတနာ်အီၤလၢပထံဖိကီၢ်ဖိ ပတူၢ်ဘၣ်တၢ်အါလံ. အဃိပလိၣ်ဘၣ်လၢသုကူၣ်ဘၣ်ကူၣ်သ့လၢသုထံဂီၤချၢ, ပှၤလၢအဆၢထၢၣ်အမ့ၢ်အတီတဖၣ်န့ၣ် ပလိၣ်ဘၣ်လၢဘီမုၢ်စူဖိကဟဲပၢၤဘၣ်လီၤ. သရၣ်ဖီနီၤ တၢ်ဘျုး သရၣ်မုၣ်, သရၣ်ဖီနီၤ ပဝဲသ့ၣ်ပမ့ၢ်ဒၣ်ကီၢ်သူလ့ၤအဖိအလံၤလီၤ. ပတလီၢ်ကီလၢပပယီၤဘၣ်, ပဘၣ်ကဲကပယီၤဘၣ် ပတူၢ်တၢ်န့ၣ်အါလံ. ကဝဲထူဝဲအတၢ်ကရၢကရိန့ၣ် လဲၤတက့ၢ် ပထံဖိကီၢ်ဖိကမျၢၢ် ပတနာ်အီၤလၢၤဘၣ်. အဃိသတးန့ၣ် နမ့ၢ်နၢ်ဟူယတၢ်ကလုၢ်န့ၣ် လွဲလီၤလၢယကလုၢ်, ယကနၢ်ဟူဒၣ်ဃိးနီဖျၢၣ်. သရၣ်မုၣ်ဖးဒိၣ် ကဲမိၢ်ဧၢ, ပထူဝဲတၢ်ကရၢကရိန့ၣ် လံၣ်အီၣ်ပှၤအနံၣ်ယံာ်လါယံာ်လံ. ပတူၢ်ထံကီၢ်ဖိ ပတူၢ်တကဲလၢၤဘၣ် ပမ့ၢ်ထံကမၣ်လီၤ. အဃိသတးန့ၣ် မ့တမ့ၢ်လၢ ကၠီနံၤဖုဘီအတၢ်နဲၣ်လီၤန့ၣ် လဲၤတက့ၢ် ဖိလံမၤတဘၣ်ဘၣ်. ဖိလံကၠီနံၤန့ၣ် ဖိလံဖုဘီန့ၣ် ဘၣ်တီခိၣ်ရိၣ်မဲဒၣ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်, မ့ၢ်တဟံးတၢ်ကလုၢ်န့ၣ် လဲၤတက့ၢ် ဖိလံမၤတသ့ဘၣ်. သရၣ်ဖးဒိၣ် တၢ်ဘျုးနီၤ. သရၣ်မုၣ်ဖးဒိၣ် စကဲမုၣ်ဧၢ, ခဲ သုးက့ခံ သုးက့ခံ သုးက့တၢ သုးက့တၢ သုးက့ယဲၢ် သုးက့နွံ သုးက့ဃု သုးက့တံၢ် ထံဂီၤဖိ ကီၢ်ရ့ၣ်နွံဘ့ၣ်န့ၣ် ခဲတနာ်အီၤ KNU တၢ်ကရၢကရိလၢၤဘၣ်. သရၣ်မုၣ် စကဲမုၣ်ဧၢ, ခဲအံၤန့ၣ် ဖုဘီကၠီနံၤ ကွဲၤထူဝ့ၣ်, ခဲအံၤန့ၣ် ပအိၣ်လၢ သုးက့ယဲၢ်လီၤ ပတနာ်အီၤဘၣ် ထံဂီၤဖိ ထံဂီၤဖိ သုးက့ကီၢ်ရ့ၣ်နွံဘ့ၣ်, ကီၢ်ရ့ၣ်နွံဘ့ၣ် သုးက့နွံဘ့ၣ် ယတနာ်အီၤနီတဂၤဘၣ်. တၢ်ခိၣ်တၢ်သွါဒီး ပဟံၣ်တမူလၢၤဘၣ်, မ့ၢ်ကဒၣ်ပဟံၣ်တမူလၢၤဘၣ်. အဝဲအံၤန့ၣ် အဝဲကဲဒၣ်ပှၤသုးက့ခံနီၤ, ပှၤသုးက့ခံအဝဲဆှၢန့ၢ်အတၢ်ကလုၢ်နီၤ, ပှၤသုးက့ခံဆှၢန့ၢ်အတၢ်ကလုၢ်, အဝဲသ့ၣ်တတူၢ်လိာ်ဝဲဒၣ် KNU ခိၣ်နၢ်လၢၤဘၣ်, ဒီးတနာ်အီၣ်ဝဲဒၣ် KNU ခိၣ်နၢ်လၢၤဘၣ်. အဃိသတးန့ၣ် တၢ်လၢပကဲထီၣ်ခိၣ်နၢ်တကလုာ်, ဒီးပကဲထီၣ်ဒၣ်ပှၤ ပ represent ဝဲဒၣ်ပပှၤကလုာ်ဒီတကလုာ်န့ၣ် ပထံဖိကီၢ်ဖိမးမ့ၢ်တနာ်အီၣ်ပှၤဘၣ်န့ၣ် အဝဲဒၣ်ပကလဲၤစဲးပၢဒၣ်ဒ်လဲၣ်နီၤ. အဃိန့ၣ်ဒီးထံဖိကီၢ်ဖိန့ၣ် ဃ့ထီၣ်ဝဲဒၣ် အဝဲဒၣ်ဃ့ထီၣ်ဝဲဒၣ်ခိၣ်နၢ်လၢအမၤဒံးတၢ်မ့ၢ်တၢ်တီသ့ၣ်တဖၣ်န့ၣ် လၢကအဲၣ်ဒိးလၢဘီမုၢ်စၢဖှိၣ်ကရၢက့ၤလီၤပၢဝဲဒၣ်အဝဲသ့ၣ်, ဒီးမ့တမ့ၢ်ဘၣ်ခီဒုဒီး ကဘၣ်မ့ၢ်ခိၣ်နၢ်လၢလၢဆၢထၢၣ်လၢတၢ်မ့ၢ်တၢ်တီလီၢ်ကီၢ်က့ၤထံသဘျ့ကီၢ်သဘျ့ လီၢ်ကီၢ်က့ၤကီၢ်သူလ့ၤသ့ၣ်တဖၣ်န့ၣ် ပၢအီၤလီၤ. အဃိသတးန့ၣ်ဒီး တလိၣ်ဘၣ်ဒၣ်ကွဲၤထူဝ့ဖုဘီကၠီၤနံၤတၢ်ပၢတၢ်ပြးဘၣ်နီၤ. အခီပညီန့ၣ် ကၠီကရၢအံၤ တဲဒၣ်ဖိစၢ်ယဲၢ်န့ၣ် ဖဲလၢအဝဲသ့ၣ်ဆၢန့ၣ်အတၢ် အဝဲသ့ၣ်တဲလၢနာ်က့န့ၣ် ခီဖျိလၢ ယယိလၢတၢ်မၤလီၢ်ဒီး ယမၤတၢ်မၤဘျီအဃိန့ၣ် တဲတချုးဘၣ် ခီဖျိလၢစဲးသီၣ်ဒိၣ်မတၤဒုသီၣ်ဒိၣ်အဃိန့ၣ် မၢဆၢန့ၣ်လၢတၢ်ကလုၢ်, ဒီးဟဲထီၣ်တဲလၢယၤနာ်က့န့ၣ် ဟဲထီၣ်တဲလၢယၤ တမ့ၢ်ထဲလၢတဂၤဒီးခံဂၤဘၣ် တဲဝဲတၢ်ညါန့ၣ် အဝဲဒၣ် အဝဲဒၣ်တဲဝဲဒၣ်ဃီဒ်န့ၣ် တဲဝဲဒၣ်အဲၣ်ဒိးတဲဒၣ်လၢအဝဲ တဲလၢကရူၢ်ညါမ့ၢ်နီၤ ပာ်ဖှိၣ်ထီၣ်သးဒီဒူၣ်ညါ ပာ်ဖှိၣ်ထီၣ်သးတမ့ၢ်လၢပှၤဟဲတဲလၢယၤတဂၤဘီဒုဒီး ယသ့ၣ်ညါတၢ်ကစီၣ်တမ့ၢ်ဘၣ်. ကဲသိးလၢသုးက့တၢနာ်က့ ပာ်ဖှိၣ်ထီၣ်သးသဝီခံဖျၢၣ်သၢဖျၢၣ်မးဟဲတဲလၢယၤလီၤ. ဘျီကဲသိးသုးအံၤကၠီတဂၤအံၤနာ်က့ အဝဲတဲဒၣ်န့ၣ် အဝဲဒၣ်ဟဲပာ်ဖှိၣ်ထီၣ်သးဒီဒူၣ်ညါခံဂၤသၢဂၤညါ ဘၣ်ဆၣ်နာ်က့ အဝဲသ့ၣ်တဲ အဝဲဟ့ၣ်လီၤတၢ်ကလုၢ်အီၤဒ်န့ၣ်ခံဂၤလီၤ. ဒီးလၢအဝဲသ့ၣ်ကတဲလၢအဆၢကတီၢ်န့ၣ် အိၣ်ဒီဒူၣ်ညါ. အဃိန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ်လၢမုၢ်မဆါတနံၤညါ ပခိၣ်ပနၢ်သ့ၣ်တဖၣ်အတၢ်ဖံးတၢ်မၤန့ၣ် အထံဖိကီၢ်ဖိဒၣ်လဲာ်န့ၣ် တနာ်အီၣ်အဝဲသ့ၣ်လၢၤဘၣ်ဒီး အထံဖိကီၢ်ဖိဒၣ်လဲာ်န့ၣ် တလီကီလၢအဝဲသ့ၣ်အတၢ်ပၢတၢ်ပြးလၢၤဘၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် ကွဲးထူဝ့လၢ ကၠီၤနံၤသ့ၣ်သ့ၣ်တဖၣ်န့ၣ် အဝဲစံၣ်လီၤလၢတၢ် အဝဲစံၣ်လီၤလၢအလီၢ်အလၤသ့လံ. ပမ့ၢ်ဘၣ်ကွၢ်က့ၤဖဲလၢကွဲးထူဝ့ ပမ့ၢ်ဘၣ်ကွၢ်က့ၤဖဲလၢကွဲးထူဝ့ အဝဲလဲၤထၢ အဝဲလဲၤဒိးဃုထၢအသးအဆၢကတီၢ်န့ၣ် အဝဲဒၣ်ကွဲးထူဝ့လဲၤဒိးဃုထၢလီၤသးအဆၢကတီၢ်ဒီး ပမ့ၢ်ဘၣ်ကွၢ်က့ၤကယီကယီန့ၣ် သုးက့ယဲၢ်လၢသုးက့ခံန့ၣ် တလဲၤဃုထၢအီၤဘၣ်နီၤ. အဝဲဒၣ်သုးက့ယဲၢ်လၢသုးက့ခံလၢဝဲတတူၢ်လိာ်ကွဲးထူဝ့ဘၣ်. ကွဲးထူဝ့ဒၣ်ဝဲအကစၢ်န့ၣ် အဝဲ ကွဲးထူဝ့ဒၣ်ဝဲအကစၢ်န့ၣ် အဝဲဒၣ်ထၢလီၤအသးလၢကရၢခိၣ်လီၤ. ဒီးဖဲလၢအဆၢကတီၢ်ဖဲန့ၣ်န့ၣ် ဖဲလၢအဝဲဒၣ်ပှၤထၢဝဲဒၣ် ပှၤမၤဝဲဒၣ်မဲအဆၢ ပှၤမၤပှၤဖီၣ်ဒၣ်မဲအဆၢကတီၢ်န့ၣ် နီၢ်နီၢ်န့ၣ် ကွဲးထူဝ့တမ့ၢ်ပှၤကညီလၢအဝဲနၢၤဝဲဒၣ်မဲဘၣ်နီၤ. အဝဲတနၢၤဝဲဒၣ်တၢ်ဃုထၢဘၣ်. ပှၤကညီလၢအနၢၤဝဲဒၣ်တၢ်ဃုထၢန့ၣ် မ့ၢ်ဝဲဒၣ်လၢအဝဲဒၣ်သရၣ်မုၣ်တဘိရၣ်, သရၣ်မုၣ်တဘိရၣ်. အဃိသတးန့ၣ် ဖဲန့ၣ်အဆၢကတီၢ်န့ၣ် ဖဲလၢသရၣ်မုၣ်တဘိရၣ်နၢၤဝဲအဆၢကတီၢ်န့ၣ် မၤသးယဲလီၤ. အဝဲဒၣ် တၢ်အိၣ်ဖှိၣ်သရၣ်တဂၤလၢ ဒွဲၣ်အူအီၣ်ကွံာ်ဝဲဒၣ်မဲခဲလၢာ်ခဲဆ့ ဝံၤလီၤဒ်န့ၣ် တဲလၢ တၢ်ဃုထၢတခါအံၤန့ၣ် အတဘၣ်ဘၣ်, တၢ်ဃုထၢတခါအံၤန့ၣ် အဝဲဒၣ်တလီၤတံၢ်ဘၣ်အဃိန့ၣ် ပဘၣ်ဃုထၢလၢအသီ အဃိသတးန့ၣ် သုက့ၤကွၢ်ကဒါက့ၤကယီကယီ ထံဖိကီၢ်ဖိ တၢ်လၢနကွၢ်စၢ်ကီၢ်အမဲရကၤခဲခဲန့ၣ် Joe Biden လၢ Donald Trump န့ၣ် run as the president နီၤ, run လၢကီၢ်ခိၣ်, ဘၣ်ဆၣ်သနာ်က့န့ၣ် ဒ်သိးဒီးကရၢန့ၣ် ကဘၣ် debate ဝဲဒၣ် မတၤတဂၤလၢကပၢတၢ်ဟၢ better တဂၤ မတၤတဂၤလၢကပၢတၢ်ဂ့ၤကတၢၢ်တဂၤလဲၣ်န့ၣ် ထံဖိကီၢ်ဖိကမျၢၢ်ဃုထၢဝဲဒၣ် state အဘ့ၣ် 50 န့ၣ် ကဘၣ်ဃုထၢဒီး state လၢ ပှၤကညီလၢ state ဘၣ်သးဝဲဒၣ်အါကတၢၢ်တဂၤန့ၣ် အဝဲကဒိးန့ၢ်ဘၣ်ဝဲဒၣ်. ဘၣ်ဆၣ်သနာ်က့ ကွဲးထူဝ့န့ၣ် မတၤတဂၤမးတဃုထၢအီၤဘၣ်. အဝဲသ့ၣ်ဒီး အဝဲဃုထၢလီၤအကစၢ်သးဒီးပာ်ထီၣ်အသးလၢကရၢခိၣ်လီၤ. အဃိန့ၣ် တၢ်ပၢတၢ်ပြးသ့ၣ်တဖၣ်န့ၣ် အဝဲလဲၤသးဒ်အံၤ အအံၤအဝဲအံၤဝဲဒၣ် ပှၤဆှၢန့ၢ်အလံာ်လၢအသီတဘ့ၣ် လံာ်တဘ့ၣ်အံၤဟီဒုန့ၣ် ခဲခဲခီဖျိလၢအဝဲသ့ၣ်တၢ်ဖံးတၢ်မၤအဃိသတးန့ၣ် ဘၣ်ဒိဘၣ်ထံးက့ၤလၢသုးမုၢ်သံၣ်ဘိ, အဘၣ်လဲၣ်န့ၣ် ခီဖျိလၢပှၤတနာ်အီၣ်က့ၤဒၣ်ခိၣ်နၢ်ဘၣ်ဒီး တၢ်လၢသုးမုၢ်သံၣ်ဘိဒိးန့ၢ်ဘၣ်ဒၣ်တၢ်ကဟုကယာ်မ့ၢ်ဝဲဒၣ်ကသံၣ်ကသီမ့ၢ်ဂ့ၤ ကျိချံကျိသၣ်မ့ၢ်ဂ့ၤန့ၣ် ကမျၢၢ်ထံဖိကီၢ်ဖိ မ့ၢ်တဟ့ၣ်လၢၤဘၣ်ခီဒ်န့ၣ် ဘၣ်ဒိမတၤတဂၤလီၤ. ဘၣ်ဒိဝဲဒၣ်သုးမုၢ်သံၣ်ဘိလၢဟ့ၣ်လီၤသးလၢတၢ်မဲာ်ညါသ့ၣ်တဖၣ်န့ၣ် လၢတၢ်န့ၣ်အဖီခိၣ်န့ၣ်ဒီး အဝဲဒၣ်အိၣ်ခိး လံာ်တဘ့ၣ်န့ၣ် ဘၣ်တၢ်ကွဲးအီၤဖဲလၢ 7 လပိုင်း 17 သီ 2024 နီၤ. လံာ်တဘ့ၣ်အံၤန့ၣ် ခီဖျိလၢပှၤဆှၢန့ၢ်ယၤခဲခဲအံၤလီၤ. အဝဲအံၤဖဲလၢယစးထီၣ် live လီၤ ယဒိးန့ၢ်ဘၣ်အဃိသတးန့ၣ် ယတ practice ဘၣ်ယသးဘၣ်ဒီး ဘၣ်သ့ၣ်အဝဲသ့ၣ်ကွဲးလံာ်မ့ၢ်လီၤမၢ်ဒီး ယကဘၣ် အဝဲဒၣ်ယကဘၣ် ဖးနၢ်ပၢၢ်က့ၤနသုမ့ၢ်နီၤ. အဃိန့ၣ် အဝဲတဲဒၣ်လံာ်တဘ့ၣ်အံၤန့ၣ် မုၢ်နံၤန့ၣ် တဲဒၣ် 7 သီ 17 သီ 2024 နီၤ. အဃိန့ၣ် ဆူတဲဒၣ်သရၣ်မုၣ်စကဲမူ ခီဖျိ ဖိမရံပၣ်, ဖိမရံပၣ်, ဖိမရံပၣ်ဝဲနီၤ. ပှၤကညီလၢမ့ၢ်သ့ၣ်ညါတၢ်လီၢ်တၢ်ကျဲတခါ ပှၤမံၤဟီဒ်တသ့ၣ်ညါဘၣ်. အဃိသတးန့ၣ် အိၣ်ခိးနီၤ တဲဒၣ်သရၣ်မုၣ်စကဲမူ တဲဒၣ်ကတဲပၠးနၤဘၣ်ဃးဖုဘီအဂ့ၢ် ဖုကိးယၤ, ဖုကိးယၤ, ယပၢ်မ့ၢ်ဝဲစီၤဂ့ၤဖီ တဲဝဲဒၣ်, ယအိၣ်လၢမီခံလၢၢ်လၢၢ်ဃး လိာ်သဝီ ဖဲ DKBA ဂဲၤဆၢထၢၣ် ဖုဘီန့ၣ် ဟဲက့ၤထီၣ်အိၣ်လၢအသဝီ သဒါဒၢ ဖုဘီန့ၣ် ဟဲထံၣ်လိာ်သးဒီးယပၢ်, မၢယပၢ်ပှ့ၤန့ၢ်အီၤ ဘိဖၠူၣ် ငါပာ်ကံ ငါပာ်ကီ, အဝဲဝဲဝဲကွဲးန့ၣ်ဒ်ယဖးယဲယဲန့ၣ်လီၤနီၤ. ဒီးအဝဲဒၣ် ယပၢ်န့ၣ်အစ့တအိၣ်ဘၣ်, လဲၤဟံးလိာ် လၢဃးလိာ် တၢ်အိၣ်ဖှိၣ်အစ့, ယပၢ်လဲၤပှ့ၤန့ၢ် ဘိဖၠူၣ်ယဲၢ်ပာ်ကီဝံၤ, ဟဲက့ၤဟ့ၣ်လီၤဖုဘီဝံၤ, ဖုဘီလဲၤစါဝံၤ, တဟဲက့ၤဟ့ၣ်လီၤယပၢ် အစ့လၢၤဘၣ်. ဖုဘီန့ၣ် အဖုပိာ်ဘံၣ်စ့, အဖုပိာ်ဘံၣ်စ့လံၣ်အီၣ်ကိးလီၤဝါလၢပျၢၤဖဲ ဖုခီၣ်စိၤ, တၢ်လၢဖုဘီန့ၣ်တလိၣ်ပှၤနာ်အီၤဘၣ်. မ့ၢ်ပှၤတဂၤလံၣ်အီၣ်လီအီၣ် လံၣ်အီၣ်လီအီၣ်တၢ်, လံၣ်အီၣ်ယပၢ် ယသးတမံဘၣ်. ဖုဘီအကၠီ ပဒိၣ် လးမုၢ်ထူ ဖီၣ်ဝဲဒၣ်သုးက့ယဲၢ်ကီၢ်ရ့ၣ်ခိၣ် တနံၣ်တအိၣ်စ့ တနံၣ်တအိၣ် စ့လီၤမၢ်အကလီၢ် 20 စ့ယိၤအဃိ, တၢ်လၢပိာ်ဘံၣ်စ့အတူၢ် တလိၣ်သုနာ်အီၤဘၣ်. စီၤဂ့ၤဖီဖိခွါ ကွဲးလၢခံ ယအဲၣ် လၢခံယအဲၣ်ဒိးထီ ယအဲၣ်ဒိးအါထီၣ်တၢ်တဲတၢ်ကစီၣ်ဒံးနီၤ. အဝဲကွဲးန့ၣ်ဒီးယဖးယဲန့ၣ်လီၤ. အဝဲဖဲအဝဲဆၢန့ၢ်အခါန့ၣ် ဘၣ်လၢယ live လီၤလံအဃိန့ၣ် ယတ practice ဘၣ်ယသးဘၣ်မ့ၢ်နီၤ. အဃိန့ၣ် အဝဲတဲဒၣ်အခီပညီန့ၣ် အဝဲတဲဒၣ်အခီပညီန့ၣ် ကဲကဲအံၤ အတဲဒၣ်အဲၣ်ဒိးလၢယဖးဖျါထီၣ်န့ၢ်အီၤလံာ်တဘ့ၣ်အံၤမ့ၢ်နီၤ. တၢ်လၢဖုဘီန့ၣ် တဲဝဲဒၣ်ဖဲန့ၣ်အဆၢကတီၢ်န့ၣ် အတၢ်ဟဲလၢအပၢ်အိၣ် တဲဝဲဒၣ် အတၢ်ဟဲလၢအပၢ်အိၣ်န့ၣ် အတၢ်မၢအပၢ် ဖဲလၢ DKBA ထီၣ်အဆၢကတီၢ်န့ၣ်မ့ၢ်နီၤ. ဖုဘီန့ၣ် ဟဲက့ၤထီၣ်ဝဲဒၣ်လၢအသဝီ အသဝီသဒါဒၢန့ၣ် တဲဒၣ် ဖုဘီန့ၣ် ဟဲထံၣ်လိာ်အသးဒီးအပၢ် မၢအပၢ်ပှ့ၤန့ၢ်အီၤဝဲဒၣ် ဘိဖၠူၣ်ယဲၢ်ပၢ်ကီမ့ၢ် ယဲၢ်ပၢ်ကီနီၤ. ယပၢ်န့ၣ်အစ့တအိၣ်ဘၣ်ဒီးအပၢ်န့ၣ် လဲၤဟံးန့ၢ်ဝဲဒၣ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်အစ့မ့ၢ်နီၤ. အစ့ဘျီန့ၣ် အဝဲဟဲက့ၤဟ့ၣ်လီၤဖုဘီဒီး ဖုဘီလဲၤဆါ အဝဲပှ့ၤဒၣ်ဝံၤဒီး ဖုဘီလဲၤဆါဝံၤ ဖုဘီတဟဲက့ၤဟ့ၣ်အီၤစ့ဘၣ်. အဃိန့ၣ် ဘၣ်ဃးဒီးလၢပိာ်ဘံၣ်စ့အမျိုးန့ၣ် တဲဒၣ်နာ်တဂ့ၤ, ဒီးလၢအဝဲဒၣ်ဖုဘီအကၠီပၢတၢ်ဒံးအစိၤအဆၢကတီၢ်နာ်က့န့ၣ် တနံၣ်တအိၣ်ဘၣ်န့ၣ် အဝဲသ့ၣ်လံၣ်အီၣ်ဒၣ်ကျိၣ်စ့ဒီဒူၣ်မ့ၢ်နီၤ. အဃိန့ၣ် တဲဒၣ်အီၤန့ၣ် အဝဲကဲဒၣ်စီၤဂ့ၤဖီဖိခွါနီၤ. အဃိသတးန့ၣ် အဝဲတၢ်တခါနီၤန့ၣ် လံာ်တဘ့ၣ်န့ၣ် ဟဲလၢသုးက့ယဲၢ်တကပၤ ဒီးလံာ်တဘ့ၣ်နာ်က့ ယက post လီၤန့ၢ်သုနီၤ. ဘၣ်မတၤဒ်အဃိသတးလဲၣ် သုမ့ၢ်ဖးန့ၣ် သုကနၢ်ပၢၢ်အါတက့ၢ်, သုမ့ၢ်အိၣ်ဘၣ်လၢသုးက့ယဲၢ်တၢ်လီၢ်တၢ်ကျဲန့ၣ် အဃိသတးန့ၣ် တုၤလၢမုၢ်မဆါတနံၤညါအံၤန့ၣ် သုတဘၣ်လိၣ်ဆိကမိၣ်လၢ အဝဲယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိတမံၤလၢ သုတဘၣ်လိၣ်ဆိကမိၣ်လၢသုခိၣ်သုနၢ်သ့ၣ်တဖၣ်န့ၣ် ဖံး အဝဲဒၣ် သုခိၣ်သုနၢ်သ့ၣ်တဖၣ်န့ၣ် အဝဲအမၤတၢ်လၢသုဂီၢ်တဂ့ၤနီၤ. အဃိန့ၣ် သုတဘၣ်လိၣ်ဟ့ၣ်လၢတၢ်ခိတၢ်သွဲလၢၤဘၣ်. သုတၢ်ဖံးတၢ်မၤ အဝဲဒၣ်သုတၢ်ဖံးတၢ်မၤမ့ၢ် အစ့မ့ၢ်ပျံၤလၢသုကပျီလၢယိၤကီၢ်တကပၤ ထံဆၢကီၢ်ဆၢတကပၤန့ၣ် ပျီတခီ, အဝဲဒၣ်ဘၣ်မတၤဒ်အဃိသတးလဲၣ်န့ၣ် အရ့ဒိၣ်မး ပျီတခီ, တမ့ၢ်လၢပှၤမၢသုအိၣ်ဖဲန့ၣ် အိၣ်သံအိၣ်မူလီၤသုသးဘီဒုဒီး သုကဘၣ်မၤသံလီၤသုသးဖဲန့ၣ်တဂ့ၤ. တၢ်လၢဟၢပမၤလၢပပှၤကလုာ်အဂီၢ်န့ၣ် ပမ့ၢ်တမၤတၢ်မိၢ်မိၢ်နီၢ်နီၢ်, ဘိဖၠူၣ် ယဲၢ်ပာ်ကဲး, ဘိဖၠူၣ်, ဘိဖၠူၣ်, ဘိဖၠူၣ်ယဲၢ်ပာ်ကဲး ယဲၢ်န့ၣ်မ့ၢ်နီၤ. အဃိသတးန့ၣ် အဝဲဒၣ်ပမ့ၢ်ဘၣ်တဲန့ၣ် ခီဖျိလၢတၢ်ဂ့ၢ်ယဲၢ်န့ၣ် အဃိသတးန့ၣ် လၢခံန့ၣ် ဖုဘီတက့ၤဟ့ၣ်က့ၤဘၣ်. ဖုဘီန့ၣ် ပကတဲလၢအဝဲမၤလီၤနာ်သးသ့လီၤမ့ၢ်နီၤ. အဝဲမၤလီၤနာ်သးအဃိန့ၣ် ထံဖိကီၢ်ဖိကမျၢၢ်နာ်က့ အဝဲဒၣ်ထံဖိကီၢ်ဖိကမျၢၢ်နာ်က့န့ၣ် အဝဲအတၢ်နာ်လၢဖုဘီသ့ၣ်တဖၣ်အဖီခိၣ်လီၤစှၤ, လၢအတၢ်ဖံးတၢ်မၤလၢအမ့ၢ်ဘၣ်ဆဲးဝဲဒၣ်ဒ်သိး မၠၣ်ဝတံၤတၢ်ဂ့ၢ်မ့ၢ်ဂ့ၤ, ဖၣ်ပူၣ်တၢ်ဒုးမ့ၢ်ဂ့ၤ, သုးက့လွံၢ်ဟီၣ်ကဝီၤတၢ်ဒုးကဲထီၣ်အသးသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ပမ့ၢ်ဘၣ်တဲကဒါက့ၤန့ၣ် လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ် ထံဖိကီၢ်ဖိသ့ၣ်တဖၣ်ထံၣ်ဝဲဒၣ်ဒီး အဝဲဒၣ် သ့ၣ်ညါက့ၤဝဲဒၣ်တၢ်မ့ၢ်တၢ်တီဒီဒူၣ်ဒီထၢအဃိန့ၣ် အဝဲသ့ၣ်နာ်က့ ပလီၢ်က့ၤအသးလၢတၢ်ဖံးတၢ်မၤ ဒီးတၢ်ဆီၣ်ထွဲသ့ၣ်တဖၣ်စ့ၢ်ကီးလီၤနီၤ. လၢတၢ်န့ၣ်အဖီခိၣ်န့ၣ်နီၤ အဝဲဒၣ်ပမ့ၢ်ဘၣ်သးတဲန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အဝဲဒၣ်ဘၣ်တၢ်တဲအီၤ ကဲသိးဒီးလၢအိၣ်တဘျီနာ်က့ ပှၤသုးက့ယဲၢ်သုးဖိခိၣ်ဖၢၣ်သူဟဲထီၣ်တဲအါလၢယၤခံဂၤသၢဂၤမးတကးဘၣ်. အဝဲသ့ၣ်တဲဒၣ်လၢအဝဲသ့ၣ်စံၣ်ဖျိးလၢဖၣ်ပူၣ်တၢ်ဒုးလံနီၤ တဲဝဲဒၣ် ဘၣ်ဆၣ်နာ်က့ ပမိၢ်ပပၢ်ဒုးကဘၣ်တူၢ်ဘၣ်ခီၣ်ဘၣ်က့ၤတၢ်လၢ ပတၢ်စံၣ်ဖျိးအဃိန့ၣ်လၢ မနုၤလဲၣ်ဒုးပတသ့ၣ်ညါဘၣ် ပကဘၣ်နၢ်အီၤ ပကဘၣ်ကနၣ်ထွဲက့ၤလၢအယံၤလီၤမ့ၢ်နီၤ. ကဲသိးဒီးလၢသုးက့ယဲၢ်န့ၣ် နမ့ၢ်စံၣ်ဖျိးတၢ်ဒုးန့ၣ် ကဲသိးဒီးလၢသုးက့ယဲၢ် နမ့ၢ်စံၣ်ဖျိးသုးမ့ၢ်နီၤ တဘၣ်ဆဲးလၢတၢ်ဒုးဘၣ်. နမ့ၢ်စံၣ်ဖျိးသုးန့ၣ် ကဲသိးသုးက့တၢလၢသုးက့ယဲၢ်န့ၣ် very similar မ့ၢ်နီၤ. အဝဲဒၣ် ပှၤလဲၤသ့နမိၢ်နပၢ်ဟီၣ်ခိၣ် ပှၤလဲၤသ့နမိၢ်နပၢ်ဟံၣ် ပှၤလဲၤသ့နဖိနမါတၢ်လီၢ်တၢ်ကျဲယဲန့ၣ် အဃိန့ၣ် တနီၤနီၤခီဒုးန့ၣ် တၢ်သမုၣ်သကိးလၢဘၣ်သးစံၣ်အိၣ်ဒီဒူၣ်ဒံး. ဘၣ်ဆၣ်သနာ်က့ အဝဲသ့ၣ်န့ၣ် စံၣ်တသ့ဘၣ် စံၣ်တသ့ဘၣ် ခီဖျိလၢကွၢ်ဒံးတၢ်လၢအဖိအမါအဂီၢ် ကွၢ်ဒံးတၢ်လၢအမိၢ်အပၢ်အဂီၢ် ကွၢ်ဒံးတၢ်လၢအပုၢ်အဝဲၢ်အဂီၢ်အဃိသတးန့ၣ် စံၣ်တသ့ဘၣ်. ဘၣ်ဆၣ်သနာ်က့ အဝဲပှၤဒုးပမၤတပ့ၢ်လၢၤဘၣ်မ့ၢ်နီၤ တဲဝဲဒၣ် ပမၤတပ့ၢ်လၢၤဘၣ် ဘၣ်မနုၤအဃိသတးလဲၣ် ပခးတၢ်လၢတၢ်မဲာ်ညါ ပှၤဟဲခးပှၤလၢတၢ်လီၢ်ခံအဃိန့ၣ် ပတယာ်တၢ်တဘၣ်ဘၣ်. မ့ၢ်ပယီၤခးပှၤဟီ မ့ၢ်ပကစၢ်ပှၤကလုာ်ခးပှၤဟီဧါန့ၣ် ပတသ့ၣ်ညါဘၣ်. ဒီးလၢဖၣ်ပူၣ်နာ်က့နီၤဧၢ တဲဒၣ်လၢတၢ်ကစီၣ်ဖီခိၣ်ဒီး ပတထံၣ်လၢတၢ်ကစီၣ်အလီၤဘၣ် တဲဝဲဒၣ်. လၢပပှၤကညီဖိသ့ၣ်တဖၣ်သံထဲလဲၣ် ဘၣ်ဒိထဲလဲၣ်န့ၣ် တၢ်ကစီၣ်အပူၤဒုးတလီၤဘၣ်. ပမ့ၢ်သုမ့ၢ်လဲၤအိၣ်ဘၣ်လၢကျါ ကဲသိးဒီးလၢ ပကျါဒုးနကထံၣ်ဘၣ်န့ၣ် နသူၣ်တမုာ်သးတမုာ်ဘၣ်မ့ၢ်နီၤ. ဝံၤန့ၣ်ဖဲန့ၣ်အဆၢကတီၢ်န့ၣ် ပခးဃုာ်ဒၣ်လၢ PDF ဖိ ပခိၣ်ပနၢ်တနီၤနီၤန့ၣ် အဝဲတဲဝဲဒၣ် PDF ဖိတဘူၣ်ဘၣ် တဲဝဲဒၣ်. ပခိၣ်ပနၢ်တနီၤနီၤန့ၣ် တဲဝဲ PDF ဖိတဘူၣ်ဘၣ်အဃိသတးန့ၣ် လၢပသုးဖိကျါနာ်က့ PDF ခိၣ်နၢ် ကဲသိးဒီးလၢသုးရ့ၣ်ခိၣ်သုးဒ့ခိၣ်တနီၤနီၤန့ၣ် မၤဒၢၣ်မၤလီၤဝဲဒၣ် ပပှၤသုးဖိအိၣ်စ့ၢ်ကီးလီၤ. အဃိန့ၣ် ပကွၢ်တမုာ်က့ဘၣ်မ့ၢ် ဘိဖြူယဲၢ်ပာ်က့ၤ ပံဝါ ပံဝါ ဘ့ဖြူယဲၢ်ပာ်က့ၤ ပံဝါငါ ပံဝါသၢ တဲဝဲဒၣ်. တၢ်သးလဲၤကွၢ်လၢယ Facebook န့ၣ် ယ post လီၤဝံၤလံနီၤ letter တဘ့ၣ်န့ၣ် ယ post လီၤဝံၤလံ. အဝဲယ post လီၤလၢအဝဲဒၣ် both account နီၤ စကဲမူလၢ ကရဲ အဝဲဒၣ်ကီၢ်သူလ့ၤ hero ကကိးလီၤဘၣ်သးလၢအဝဲဒၣ်ကရဲ hero လီၤ. ဒီးကမဲာ်တကျ့ဒီးကဘျီၣ်ဘၣ်ဒီး ယ post လီၤဝံၤလံ သုလဲၤဖးဖဲန့ၣ်န့ၣ် နသုကထံၣ်ဘၣ်လီၤနီၤ. အဃိန့ၣ် အဝဲဒၣ်အဝဲကဲဒၣ်စီၤဂ့ၤဖီဖိခွါ ပှၤကညီလၢမ့ၢ်သ့ၣ်ညါစီၤဂ့ၤဖီတဂၤဂၤဒုး ယဆိကမိၣ်ဒုးပှၤကညီလၢ ဖုဘီမ့ၢ်လဲၤဃ့လၢဘၣ်လဲၤမၤမတၤဒုးဘၣ်ပှ့ၤမတၤဒုးဒုး ယဆိကမိၣ်န့ၣ် ကဘၣ်မ့ၢ်ဝဲဒၣ်အခိၣ်နၢ်တဂၤစ့ၢ်ကီးလီၤနီၤ. ကဘၣ်မ့ၢ်ဝဲဒၣ်ခိၣ်နၢ်တဂၤလၢမ့ၢ်ဘၣ်န့ၣ် ပၢၤကီၢ်မ့ၢ်ဂ့ၤ မ့တမ့ၢ်ဘၣ်ဒီးသူၣ်က့သးပှၢ်တဂၤဂၤလၢအမူဒါအိၣ်လီၤမ့ၢ်နီၤ. အဃိန့ၣ် ဘ့ဖြူမ့ၢ် ဘ့ဖြူအီၤ ဘ့ဖြူဧါ ဘ့ဖြူန့ၣ် အဝဲဒၣ်မ့မ့ၢ်လၢဘ့ဖြူအီၤဒုးန့ၣ် အဝဲဒၣ်ပံၤဝါနီၤ. တၢ်ဝဲကွဲးထီၣ်ခိလၢပှၤကညီကျိာ် ဝဲကွဲးလၢပှၤကီးပယီၤကျိာ်လၢ ငါပာ်က့ၤ အဃိသတးန့ၣ် ပကဘၣ်ကွၢ်က့ၤဝဲဒၣ်ပိၢ်စၢ်ကဲလဲၣ်န့ၣ် ဝဲဒၣ်ပပှၤကလုာ်ပပှၤကညီမုၢ်မဆါတနံၤညါအံၤန့ၣ် အဆါလီၤက့ၤအပှၤကလုာ်န့ၣ် တမ့ၢ်လၢဆါလၢထံလီၢ်ကီၢ်ပူၤဘၣ်နီၤ လၢထံချၢကီၢ်ချၢစ့ၢ်ကီးဆါလီၤနီၤ. အဝဲဒၣ်ဟဲလၢထံချၢကီၢ်ချၢတဒူၣ်ဟီဒ်န့ၣ် မၤထီၣ် ခရဲ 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 organization ဘျီဒ်န့ၣ် လဲၤတီၣ်ထီၣ်ဒၣ် grant လဲၤတီၣ်ထီၣ်ဒၣ် ကျိၣ်စ့လၢ state မ့မ့ၢ်ဘၣ်လၢ city hall မ့ၢ်ဘၣ်လဲၤတီၣ်ထီၣ်ဒၣ်လၢ အဝဲသ့ၣ်ကစၢ်ဒၣ်ဝဲဝ့ၢ်လၢပကီၢ်ကီၢ်ဆၣ်ခိၣ်အိၣ် အီ ပဝဲဒၣ်ပအိၣ်လၢပ community ယဲ ပဘၣ်သးလၢနသုဝ့ၢ်နာ်က့ နသုကီၢ်ဆၣ်ဝဲနာ်က့ လဲၤထီၣ်လဲၤထီၣ်အဃိသတးန့ၣ်ဒီး ပကဘၣ်သး educate ဘၣ်သးပပှၤကလုာ်ပပှၤကညီဖိအဃိသတးန့ၣ် ပမၤထီၣ်ဝဲဒၣ် organization ဒီးပလိၣ်ဘၣ်ဒၣ် fund ပလိၣ်ဘၣ်ကျိၣ်စ့ထဲအံၤထဲန့ၣ်လၢ ပငါဝဲဒၣ် office ဖျၢၣ်န့ၣ်ထဲန့ၣ် ပငါဝဲဒၣ်တၢ်လီၢ်တခါန့ၣ်ထဲန့ၣ် လၢပပှၤကညီဖိသ့ၣ်တဖၣ် community အဂီၢ် ဘျီဒ်န့ၣ် fund သ့ၣ်တဖၣ် grant သ့ၣ်တဖၣ်မ့ၢ်ဟဲလီၤ ဘျီဒ်န့ၣ် ပပှၤကညီဖိသ့ၣ်တဖၣ်န့ၣ် ဒိးန့ၢ်ဘၣ်မနုၤ တဒိးန့ၢ်ဘၣ်တၢ်နီတမံၤမံၤဘၣ် တဒိးန့ၢ်ဘၣ်တၢ်နီတမံၤမံၤဘၣ်အဖီခိၣ်န့ၣ် အဝဲဒၣ်ဘၣ်တၢ်သူအီၣ်ပၠးအီၤယ့ပူၤန့ၣ် မ့ၢ်လိၣ်ဘၣ်တၢ်မၤစၢၤ မ့ၢ်လဲၤလၢ center သ့ၣ်တဖၣ်အိၣ် organization သ့ၣ်တဖၣ်အိၣ်န့ၣ် ပှၤဘၣ်သးမၤစၢၤအဝဲသ့ၣ်ဒီး ပှၤမၤစၢၤ မ့ၢ်တဘၣ်သးမၤစၢၤအဝဲသ့ၣ်န့ၣ် ပှၤကွၢ်တလီဝဲသ့ၣ်သ့ၣ်အိၣ်စ့ၢ်ကီးလီၤ. အဃိန့ၣ်ဒီး ပဝဲဒၣ်ပပှၤကလုာ်ပပှၤကညီန့ၣ် တမ့ၢ်ထဲလၢတၢ်ဆါအီၣ်လၢထံလီၢ်ကီၢ်ပူၤနီၤ လၢထံချၢကီၢ်ချၢစ့ၢ်ကီးအိၣ်ဝဲဒၣ်လီၤနီၤ. အဝဲဒၣ်ယအဲၣ်ဒိးတဲဒၣ် ဘၣ်မနုၤအဃိသတးလဲၣ် ပထံၣ်ဘၣ်မး ပထံၣ်ဘၣ်မး ဒီးပှၤကညီတနီၤနီၤ အဝဲဒၣ် အဲၣ်ဒိးတ့ဘၣ်သးကညီဖိ ID မး အီ okay okay မ့ၢ်ကၠီနဲ နအိၣ်ဖဲလဲၣ်နီၤ နအိၣ်လၢယိၤကီၢ် နအိၣ်လၢကီၢ်ဖဲလဲၣ်တဘ့ၣ်လဲၣ်နီၤ တၢ်ဘျုး အဝဲဒၣ်တနံၤညါအံၤန့ၣ် အဝဲဒၣ် ပှၤတဲဒီး ID ဒီးဘၣ်တဲဒီး အဝဲဒၣ်တနံၤညါနာ်က့ ပှၤကညီအိၣ်လၢ Sweden မ့ၢ်ဂ့ၤ အိၣ်လၢ Singapore ဟဲစဲးသွဲးဝဲဒၣ်ဒီဒူၣ်ဒီထၢ ဘၣ်သးမၤဒၣ်ကညီကီၢ်သူလ့ၤ ID ခိၣ်ဂီၤနီၤ. အဃိသတးန့ၣ်ဒီး ပသးခုဒိၣ်မးလီၤလၢပနၢ်ဟူဘၣ်ပှၤဟဲစဲးသွဲးဝဲဒၣ်လၢဘၣ်ဃးဒီးတၢ်ဂီၤခိၣ်သ့ၣ်တဖၣ်န့ၣ် အဃိန့ၣ် KNU ကိးနၤဒ်န့ၣ် အဝဲကဆိက့သံဒီးပတဲဒီးယဲ အဃိသတးန့ၣ် အဝဲဒၣ်ပဘၣ်ကွၢ်ကဒါက့ၤမးနီၤ. အဃိန့ၣ်ဒီး ပဝဲဒၣ်ပဝဲဒၣ်ပဝဲပပှၤကညီဖိန့ၣ် လၢကမၤထီၣ်ဒၣ်တၢ်တခါဘၣ်တခါလၢကကဟုကယာ်က့ၤအပှၤကလုာ်န့ၣ် တအိၣ်ကကြီဘၣ်. အိၣ်လၢအဝဲသူအီၣ်ဒၣ်အပှၤကလုာ်လၢအကဝဲသ့ၣ်ကစၢ်တၢ်ဘၣ်ဘျုးလီၤ. တမ့ၢ်ထဲလၢထံလီၢ်ကီၢ်ပူၤလၢၤဘၣ်. ဘၣ်ဆၣ်သနာ်က့ နမ့ၢ်ဘၣ်တဲန့ၣ် လၢထံချၢကီၢ်ချၢနာ်က့ မၤဝဲဒ်န့ၣ်ဘူးဒ်န့ၣ် အလီၤသမညီဒိၣ်မးနီၤ. အဝဲသ့ၣ်န့ၣ် မဲာ်ဆှးတသ့ဘၣ်မး, လီၤသမညီဒိၣ်မး, မဲာ်ဆှးတသ့ဘၣ်. မဲာ်ဆှးမ့ၢ်သ့မ့ၢ်တမၤတၢ်တဘူၣ်ဘၣ်. တၢ်ထံချၢကီၢ်ချၢလံ, နလံၣ်အီၣ်တၢ်နာ်က့ အတညီယဲသိးဒီးလၢထံလီၢ်ကီၢ်ပူၤဘၣ်. ကနဲလၢထံလီၢ်ကီၢ်ပူၤမးန့ၣ် ပဝဲဒၣ်ပပှၤကညီဖိ သုးက့လွံၢ်ကမျၢၢ်ဖိ တၢ်ခွဲးတၢ်ယာ်တအိၣ်လၢ ပက လၢကပတုာ်တၢ်ခိတၢ်သွဲဘၣ်အခါ ဘၣ်နၢ ဘၣ်ဟ့ၣ်လီၤ. မ့ၢ်ဝဲ မ့ၢ်ဝဲ အဃိသတးန့ၣ် အဝဲဒၣ် ခဲခဲအံၤထံဖိကီၢ်ဖိကမျၢၢ်လၢထံလီၢ်ကီၢ်ပူၤမး မဲာ်သၣ်ချံမ့ၢ်အိးထီၣ်သးကဲကဲန့ၣ် လၢထံချၢကီၢ်ချၢန့ၣ် အိးထီၣ်သးလီၤ. အဃိန့ၣ်ဒီး ပှၤကညီအိၣ်လၢထံချၢကီၢ်ချၢနာ်က့န့ၣ် ပှၤမ့ၢ်ပာ်လီၤသးလၢ Karen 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 organization န့ၣ် သုမ့ၢ်လိၣ်ဘၣ်တၢ်ဆီၣ်ထွဲမး သုမ့ၢ်လိၣ်ဘၣ်တၢ်မၤစၢၤလၢလံာ်လဲၢ်မ့ၢ်ဂ့ၤ သုမ့ၢ်လိၣ်ဘၣ်တၢ်မၤစၢၤလၢတၢ်ဂ့ၢ်တၢ်ကျိၤတမံၤဂ့ၤတမံၤဂ့ၤန့ၣ် သုလဲၤဃ့မ့ၢ်တန့ၢ်ဘၣ်န့ၣ် သုဆၢထၢၣ်တဲလၢ line ခိၣ်န့ၣ် ယလဲၤဃ့တၢ်မၤစၢၤတခါအံၤ ယဖိန့ၣ် ဘၣ်လဲၤတၢ်ဆါဟံၣ်တခါန့ၣ် မ့မ့ၢ်ဘၣ်ဟီန့ၣ် ယဖိန့ၣ် ဘၣ်လဲၤထီၣ်ခိးတခါန့ၣ် ခီဖျိလၢမၤဘၣ်တၢ်ကမၣ်တခါန့ၣ် ယတနၢ်ပၢၢ်ဘၣ်ဒီး ယလဲၤဃ့တၢ်မၤစၢၤန့ၣ် ပှၤတကနၣ်ဃုာ်ယၤ သုတဲတၢ်ခွဲးတၢ်ယာ်အိၣ် ပှၤကညီလၢ state တဘ့ၣ်ဘၣ်တဘ့ၣ် ပှၤကညီလၢ state တဘ့ၣ်ဘၣ်တဘ့ၣ် တၢ်လီၢ်တတီၤဘၣ်တတီၤ မ့ၢ်အိၣ်လၢ Karen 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 organization န့ၣ် ပှၤသ့ၣ်တဖၣ်န့ၣ် ဒိးန့ၢ်ဘၣ် grant လၢ state ဒိးန့ၢ်ဘၣ် grant လၢ အဝဲဒၣ် city အဝဲဒၣ်ကိးဂၤဒဲးလီၤ. အဃိန့ၣ် သုတဘၣ်ဆိကမိၣ်လၢပှၤမၤထီၣ် Karen organization ဘျီဒုး ပှၤကစၢ်ထုးအီၤလၢပှၤထၢၣ်ပူၤတဂ့ၤ. ပှၤန့ၢ် grant ပှၤန့ၢ် fund မးလီၤ ပှၤမၤထီၣ်သ့. အဃိန့ၣ် သုကဘၣ်သ့ၣ်ညါ အအံၤကဲသိးဒီးလၢ ဒုက္ခသည် ကဲသိးဒီး ဒုက္ခသည် အဘ့ၣ်ပှဲၤပှဲၤအံၤနာ်က့န့ၣ် မ့တမ့ၢ်လၢ ဘီမုၢ်စၢဖှိၣ်ကရၢတၢ်ဆီၣ်ထွဲမၤစၢၤဘၣ်န့ၣ် အဝဲသ့ၣ်ကမၤစၢၤဝဲဒ်လဲၣ်, တမၤစၢၤဘၣ်. အဝဲသ့ၣ်လါလဲန့ၣ် ဟဲဖဲလဲၣ် ဟဲလၢဘီမုၢ်စၢဖှိၣ်ကရၢ, လၢအဝဲသ့ၣ်လါလဲကအိၣ်အဂီၢ်န့ၣ် အဝဲသ့ၣ်သူမတၤလဲၣ် သူဝဲဒၣ်န့ၣ်သုနီၣ်ဂံၢ် အသူဝဲဒၣ်န့ၣ်သုနီၣ်ဂံၢ်နီၣ်ဒွး, ပဝဲဘၣ်ကီဘၣ်ခဲဘဲကျိာ်န့ၣ် အိၣ်တထဲအံၤ ဘၣ်ကီဘၣ်ခဲလၢထါမဟ့အိၣ်တထဲအံၤ ဘၣ်ကီဘၣ်ခဲလၢအူပျၢ်အိၣ်တထဲအံၤမ့ၢ်ဧါ. အသူဝဲဒၣ်န့ၣ်သုနီၣ်ဂံၢ်နီၣ်ဒွးအဃိသတးန့ၣ် ဒိးန့ၢ်ဘၣ်ဝဲဒၣ် တၢ်ဆီၣ်ထွဲမၤစၢၤတဆံးတက့ၢ်လီၤ. တၢ်ခဲလၢာ်လၢ သုသးပှၢ် သုဘံၣ်ဘၢ နသု organization တဒူၣ်န့ၣ် အတၢ်အဝဲဒၣ်အလူၤအဘူးအလဲန့ၣ် ဟဲလၢလၢနသုနီၣ်ဂံၢ်လီၤ. ဟဲလၢလၢနသုအိၣ်အဃိန့ၣ်လီၤ. အတမ့ၢ်လၢသုမ့ၢ်တအိၣ်ဘၣ်မၤဝဲတသ့နီတမံၤမံၤဘၣ်. နကလဲၤအိးထီၣ် organization တခါ နကလဲၤအိးထီၣ်ဒဲကဝီၤခဲတဘ့ၣ် ပှၤဒဲကဝီၤဖိ ပှၤဘၣ်ကီဘၣ်ခဲမ့ၢ်တအိၣ်ဘၣ်န့ၣ် အိးထီၣ်ဝဲဒၣ်တန့ၢ်ဘၣ်. အိးထီၣ်ဝဲဒၣ်တန့ၢ်ဘၣ်. အဃိန့ၣ် တၢ်ခဲလၢာ်န့ၣ် သုတၢ်ခွဲးတၢ်ယာ်လဲၤလဲၤလီၤ. အအံၤယနၢ်ဟူဝဲဟဲတဲ ပှၤကညီအိၣ်လၢ Minnesota သ့ၣ်တဖၣ်န့ၣ် ဟဲတဲယၤဒီဒူၣ်ဒီထၢလၢလၢ ပှၤကဟ Karen အိၣ်လၢ Minnesota organization တဒူၣ်န့ၣ် ပှၤကညီလၢဘၣ်သးမၤစၢၤဝဲဒူၣ်န့ၣ်မၤစၢၤ, ပှၤကညီလၢတဘၣ်သးမၤစၢၤဘၣ်ဝဲဒၣ်ဒူၣ်န့ၣ် တမၤစၢၤဝဲဒၣ်ဘၣ်. အဃိန့ၣ်ဒီးအဝဲန့ၣ် ဖျါပျီပျီရှဲရှဲလီၤဒီး နမ့ၢ်ကဲ NCA န့ၣ် ဘၣ်သ့ၣ်အဝဲသ့ၣ်ကမၤစၢၤနၤလီၤ. နမ့ၢ်ပှၤမ့ၢ်သ့ၣ်ညါနဆီၣ်ထွဲ KTLA န့ၣ် အဝဲသ့ၣ်ဘၣ်သးဖဲနၤလၢတၢ်ချၢလီၤ. ဘၣ်မနုၤအဃိသတးလဲၣ် တၢ်လၢ NCA group သ့ၣ်တဖၣ်န့ၣ် အဝဲခွဲးဆါတၢ် ဘၣ်ဆၣ်သနာ်က့ အဝဲသ့ၣ်ဟးလၢပှၤကျါတဖျိဖျါတဘူၣ်ထံးဘၣ်. အဘၣ်လဲၣ်. အဝဲသ့ၣ်မၤတၢ်တဘၣ်ဘၣ်. သူၣ်က့ၣ်သးကါတၢ် အဖျါပျီပျီရှဲရှဲအဃိန့ၣ် ဟးပၠးမဲာ်သးတဘူၣ်ဘၣ်. နကွၢ်ဒ်သိးကၠီၤဝါခုၣ်ဟဲလၢကီၢ်အမဲရကၤမး ကၠီၤဝါခုၣ်ကဟးဖျိဖျိဖျါဖျါတဲဘၣ်ဒၣ် ပလဲၤတၢ်လီၢ်ခါန့ၣ်ကဘူၣ်ဧါ တဲဒၣ်အိၣ်လၢ KTLA အါမတၤလဲၣ်. တၢ်လၢပမၤတၢ်လၢပသးမ့ၢ်လိၤ ပလ့ပၠးမ့ၢ်လိၤလၢပမၤလၢပပှၤကလုာ်အဂီၢ်န့ၣ် ပဟးတကၠိဂ့ၤတကၠိဂ့ၤ ပဟးလၢ NCA ကျါ ပဟးလၢ KTLA ကျါ ပဟးလၢပပှၤကညီကျါန့ၣ် ပတဘၣ်လိၣ် hesitate ပဘၣ်လိၣ်အနၢ်အလီၢ်တအိၣ်နီတမံၤ ဘၣ်လိၣ်ပျံၤလီၤပသးသ့ၣ်တအိၣ်ဘၣ်. ခဲခဲအံၤ ကၠီၤဝါခုၣ်ဟဲလၢလၢအဝဲဒၣ်အမဲရကၤကီၢ်န့ၣ် မတၤတဂၤလၢဟးဒိးန့ၢ်အကျဲလၢဟးဆါဆ့ကူဆ့ကဟးမနုၤ ပှၤ KTLA ဖိလီၤ. ပှၤကညီလၢဆီၣ်ထွဲကီၢ်သူလ့ၤအသုးမုၢ်ဒိၣ်လီၤ. ပှၤ NCA လၢကလဲၤမၤစၢၤအီၤတအိၣ်ဘၣ်. ပှၤမဲာ်ဆှးဟးဆါတၢ် အဘၣ်လဲၣ် ဟးထီၣ်ဝဲဟံၣ်ဖျၢၣ်ဒီး ကီၢ်သူလ့ၤအသုးမုၢ်ဒိၣ်ဟံၣ် ဟးထီၣ်ဝဲဟံၣ်ဖျၢၣ် ပှၤဆီၣ်ထွဲကီၢ်သူလ့ၤအသုးမုၢ်ဒိၣ်လီၤ. နဟးကဘူၣ်ဧါ မ့ၢ်ဧါ. ဘၣ်ဒီးတဲအၢတဲသီပာ်ဒၣ် KTLA တဲအၢတဲသီပာ်ဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. နကဟဲဆါတၢ်မတၤကအါပ့ၤနၤလဲၣ်. ဘၣ်ဆၣ်သနာ်က့န့ၣ် ကီၢ်သူလ့ၤအသုးမုၢ်ဒိၣ်အပှၤကလုာ်ဟီဒုန့ၣ် တမ့ၢ်လၢအပာ်သးကဲသိးဒီး ကၠီၤဝါခုၣ်သ့ၣ် ဝါဖံးဖ့သ့ၣ် ပှၤအါမကညီသ့ၣ်တဖၣ်န့ၣ်ဘၣ်. အဃိန့ၣ် ပှၤကညီခဲလၢာ်ခဲဆ့လၢမၤလၢအပှၤကလုာ်အဂီၢ် ကက့ၤသူၣ်ထီၣ်ကၠိမ့ၢ်ဂ့ၤ ကကမၤ border မ့ၢ်ဂ့ၤ ကမၤဝဲဒၣ် သုးမုၢ်သံၣ်ဘိအတၢ်အီၣ်တၢ်အီပှ့ၤမ့ၢ်ဂ့ၤန့ၣ် ပှၤကီၢ်သူလ့ၤအသုးမုၢ်ဒိၣ်အပှၤလၢဆီၣ်ထွဲကီၢ်သူလ့ၤအသုးမုၢ်ဒိၣ်န့ၣ် မၤစၢၤလီၤ. ဝဲဒၣ်ပအိၣ်နာ်က့ အမကညီဆ့ကၤအိၣ်လၢပအိၣ်အံၤ အဘၣ်လဲၣ်ဝဲဒၣ်ပတခွဲးဆါတၢ်ဒူၣ်တၢ်ထၢဘၣ်. ပှၤဆါပပှ့ၤလီၤ. ပှၤမၤမတၤဒ်လဲၣ် ပမ့ၢ်မၤ ပဝဲဒၣ်ပဒွးလၢလၢပမ့ၢ်မၤပှၤမၤစၢၤပှၤ ပှၤမ့ၢ်မၤပမၤစၢၤပှၤညီဝဲပပာ်သးကဲကဲန့ၣ် တမ့ၢ်လၢ အီၣ်ကီၢ်သူလ့ၤသုးမုၢ်ဒိၣ်တၢ်ပတမၤဃုာ်ဘၣ်. ပှၤကညီလၢအိၣ်လၢ KNU တကပၤ အိၣ်လၢ NCA တကပၤန့ၣ် အိၣ်မူယဲန့ၣ်လဲၣ်လဲၣ်လီၤ. အိၣ်မူတဂ့ၤတဝါနီတဂၤဘၣ်. သူၣ်က့ၣ်သးကါ သူၣ်ကထုးသးကထုး ဘၣ်တုၤလၢမ့ၢ်ဟးလၢပှၤကျါဘျီဒုးမၤသးလီၤ. ဟးပာ်ဖျါသးတဘူၣ် နအိၣ်မူလၢနလ့ပၠးတလိၤဘၣ်, နအိၣ်မူလၢတတီတလိၤဘၣ်အဃိန့ၣ် နဟးပာ်ဖျါသးတဘူၣ်ဘၣ်. အဝဲန့ၣ် ဝဲန့ၣ် ကဲဒၣ်နတၢ်ဂံၢ်စၢ်ဘါစၢ်တခါလီၤ. အဃိန့ၣ် က့ၤကွၢ်ကဒါကယီကယီ ပဝဲဒၣ်ပပှၤကလုာ်ပပှၤကညီဖိအံၤန့ၣ် ပာ်ဒိၣ်ပာ်ထီလိာ်သး ဘၣ်ဆၣ်သနာ်က့ တတုၤထီၣ်ဘၣ်နီတကၠိၢ်ဘၣ်. အအံၤနမ့ၢ်ဝဲ Facebook န welcome ဝဲ Facebook လၢကီၢ်ချၢ လၢကီၢ်အမဲရကၤ နီတဘျီဒီးမး မ့ၢ်ဟးပၠးဝဲ state ကိးဘ့ၣ်ဒဲးမး Facebook ဟးဘိကဘူၣ် တၢ်ဝဲကညီန့ၣ် အမူတံၤအီၣ်သးလၢနတၢ်ပာ်သူၣ်ပာ်သး အမူတံၤအီၣ်သးလၢနတၢ်အိၣ်မူနသကဲးပဝး, နတၢ်အိၣ်မူနသကဲးပဝးမ့ၢ်တဂ့ၤ, နတၢ်တဲအၢတဲသီ နတၢ်ပာ်သူၣ်ပာ်သးမ့ၢ်တဂ့ၤဘၣ်န့ၣ် နကဟးလၢပှၤသဝီတဖျၢၣ်ဘၣ်တဖျၢၣ်န့ၣ် နဟးတဘူၣ်ဘၣ်. အအံၤဝဲ Facebook နထုးအီၤန့ၣ် အကဘီယူၤလၢလံမးန့ၣ် ဟဲလၢအမဲရကၤကီၢ်မးတဘူၣ်ဘၣ်. ထုးန့ၢ်အကဘီယူၤလၢလၢ Canada ဝဲ Facebook လဲၤမးတဘူၣ်ဘၣ်. ဝဲ Facebook က့ၤလီၤ ကွၢ်ဘူၣ်ဖဲလၢ အဝဲဒၣ်နမဲာ်ဆီးလၢနသုးက့ဃု နမဲာ်ဆီးနသုးက့ဃု ကွၢ်လၢသုးခိၣ်ဒးဘီဖဲန့ၣ်, ဝံၤန့ၣ်ခဲခဲအံၤန့ၣ် Facebook န့ၣ် မၤမနုၤလဲၣ်, ပှ့ၤပၠးဝဲဒၣ် အဝဲဒၣ် motorcycle ဖးဒိၣ်ကံလၢအပှ့ၤဒိၣ်ကတၢၢ်တခိၣ်ဒံး အတၢ်ဖံးတၢ်မၤမးတအိၣ်ဘၣ်. ပှၤကညီဘၣ်သးလဲၤကဲသုးလဲၤဖံးဝဲဒၣ် basic training မးတဖျိဘၣ်. က့ၤလီၤဆဲးဃံဆဲးသလးသးလၢကီၢ်သူလ့ၤအပူၤ ကနးနဆိကမိၣ်ပၠးစးဘၣ်မး. အအံၤခဲခဲအံၤန့ၣ် Facebook န့ၣ် အကစၢ်ကါအိၣ်တသူဘၣ်. ဟးသူလၢပှၤကါ, ဟးသူလၢပှၤကါဘျီဒုန့ၣ် တဟ့ၣ်ဝဲဒၣ်ပှၤဘူးပှၤလဲဘၣ်. တဟ့ၣ်ပှၤကါသိသ့ၣ်အလၢလၢပှဲၤပှဲၤဘၣ်. တဟ့ၣ်ဝဲဒၣ်ကါပှ့ၤလၢလၢပှဲၤပှဲၤဘၣ်. ပှၤတဲမးတဘူၣ်ဘၣ်. ပှၤဘၣ်ကွၢ်လၢလၢအဝဲအတၢ်ဘၣ်သးလီၤ. အခီပညီန့ၣ် က့ၤလီၤဟံးအနၤလၢလၢထံလီၢ်ကီၢ်ပူၤလီၤ. အဝဲလဲၤလၢသုးက့ယဲၢ်, အလဲၤလၢသုးက့ယဲၢ် လဲၤနီၣ်တၢ်ပှၤကါန့ၣ် က့ၤဟ့ၣ်ပှၤညီအလဲတစဲးလီၤ. က့ၤထုးအီၤလၢကညီကါသိတစဲးလီၤ. အန့ၣ်အီၤဒုးပှၤကါန့ၣ် ပှၤငါလီၤဝဲဒၣ်လၢလၢ အဝဲဒၣ်တနၣ်ရံၣ်ထဲန့ၣ် တနၣ်ရံၣ်ထဲန့ၣ် အဝဲဒၣ်အသီတသီန့ၣ်ထဲန့ၣ်ထဲန့ၣ် ဝဲ Facebook က့ၤဟ့ၣ်ညီ က့ၤဟ့ၣ်ညီလၢအဘၣ်အသးအိၣ်ဟ့ၣ်လီၤဝဲညီလီၤ. ဘၣ်ဆၣ်သနာ်က့ပှၤတဲတဘူၣ်ဘၣ်. ပှၤဟဲတဲလၢယၤ အဟံးပှၤတၢ်ဖိတၢ်လံၤန့ၣ် ပှၤမ့ၢ်ငါလီၤတလါ တနံၤတမၢဒီးဟ့ၣ်ညီတနံၤတမၢသု. ပာ်သးဒ်သိးဒီးလၢက့ၤမၤလၢပှၤကလုာ်ကျါ, မၤပာ်လီၤသးလၢမၤလၢထံကီၢ်ဒီးပှၤကလုာ်အဂီၢ် ပှၤတဲဘူးတဘူၣ်မတၤဒုတဘူၣ် နဆိကမိၣ်လီၤနသးနကဲမတၤဒုလီၤဟးဝဲ Facebook အဝဲဒၣ် ထွံၣ်အီၣ်လၢာ်ဂီၤကလီမ့ၤတဒူၣ်န့ၣ် ထွံၣ်အီၣ်လၢာ်ဂီၤကလီမ့ၤလဲၣ်လဲၣ်လီၤ. အိၣ်လၢနီၣ်ဝ့ပာ်အီၣ်သးလၢ ဝဲဒၣ်ကလဲၣ် Karen Organization of Norway ဧါ ဖဲလဲၣ်. န organization အိးထီၣ်နာ်က့ ပှၤတဘၣ်သးနၤနီတဂၤ ပှၤတယွ့နၤနီတဂၤဘၣ် မတၤတဂၤလဲၤမၤဃုာ်နၤလီၤ. အိးထီၣ်သးတဂၤန့ၣ် ပာ်ထီၣ်သးဒ်သိးကွဲၤထူဝ့န့ၣ် ကွဲၤထူဝ့နာ်က့ သုးက့တၢ သုးက့ခံလၢ သုးက့ခံလၢ သုးက့ယဲၢ် မ့ၢ်တလဲၤထီၣ်ယွ့အီၤ ကွဲၤထူဝ့ပာ်အီၣ်သးလၢကရၢခိၣ်ကနး ဝဲ Facebook နာ်က့ အိၣ်လၢနီၣ်ဝ့န့ၣ်သ့ၣ်ကန့ၣ်လီၤ. ပှၤတဃုထၢလၢကရၢခိၣ်ခံ ကရၢခိၣ်တၢနီတဂၤဘၣ်. ပာ်ထီၣ်လိာ်သးတဂၤ ကစၢ်မၤတဂၤ, တၢ်လၢနမၤတၢ်လၢနပှၤတဝၢန့ၣ် ပှၤတဝၢကဘၣ်ဆီၣ်ထွဲနၤ. ပှၤတဝၢမ့ၢ်တဆီၣ်ထွဲနၤဘၣ်န့ၣ် အဝဲဒၣ်နတၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် ဟးမၤအီၣ်ဆူးမၤအီၣ်ဆၣ် ဟဲလၢကီၢ်ချၢ ဟဲလၢကီၢ်အမဲရကၤအီၤဒီး မဲာ်ဆှး ဟဲဝဲဒၣ်နာ်က့ ဟဲဝဲဒၣ်ဘူၣ်ဖဲလၢကစီၣ်ဒီးခိၣ်ဒီးအါဝၤလၢ NCA အပှၤအိၣ်အါသ့ၣ်တဖၣ်န့ၣ်, NCA အပှၤအိၣ်အါသ့ၣ်တဖၣ်နာ်က့ မၤထီၣ်ခိၣ်မးတဘူၣ်ဘၣ်. ဟးန့ၣ်ကတဲ ကဟးတဲဆါ KTLA ဖျါဖျါဖျါတဲမးတဘူၣ်ဘၣ်, ဟးတဲလၢကရူၢ်ပူၤ, ဟးတဲလၢ Messenger ပူၤ, နသုထီၣ်ခးက့ၤ KTLA န့ၣ် ကဲအံၤကဲနုၤ, ပှၤမ့ၢ်လွံၢ်လီၤကလုၢ် ပှၤမ့ၢ်လွံၢ်လီၤဝဲသ့ၣ်ကလုၢ်လၢမုၢ်ဆ့ၣ်ထီၣ်ဟးမးတဘူၣ်လၢၤဘၣ်, လဲၤတၢ်မၤမးတဘူၣ်လၢၤဘၣ်, ဘၣ်ကးဘၢပၠးခိၣ်သၣ်ဃံလၢခိၣ်ဖျီၣ် နဆိကမိၣ်ပၠးစးမး. တၢ်အိၣ်မူဒီးနဘၣ်ဟးခူသူၣ်ခူလံာ်တဘၢဘၢန့ၣ်ဒီး အန့ၣ်န့ၣ် နကက့ၤသူၣ်ထီၣ်မတၤဒု, မတၤဒု KNU ကညီဒီကလုာ်စၢဖှိၣ်ရၢကီၢ်ခိၣ်, အဝဲဒၣ်နဲၣ်ရွဲၣ်ခိၣ်, မတၤဒုခိၣ်, သးစၢ်ခိၣ်, နမၤကန့ၢ်ဧါ. တၢ်ကၢၣ်သံ တၢ်ကျူသံ တၢ်ကၢၣ်တပှၢ်တၢၢ်ထံယွၤအနိယွၤ, ထွံၣ်အီၣ်လၢာ်ဂီၤကလီမ့ၤ, ထွံၣ်တနီၤနီၤန့ၣ် နဘုၣ်လီၤမးကျၢၤဒံး, ဟးနၢန့ၢ်နၤ, ပှၤဟဲ ပှၤကသံၣ်ကသီအိၣ်ဖဲလဲၣ် ဟးနၢန့ၢ်နၤ, မတၤဒုအိၣ်ဖဲလဲၣ် ပှၤအ့ၣ်အိၣ်ဖဲလဲၣ် မးနၢဘၣ်ဒံး ပှၤ Facebook ဟးနၢတၢ်တမံၤမးတဘၣ်ဘၣ်. ပှၤကညီဒီးထီၣ်တဲလၢပာ်လီၤသးလၢထီၣ်ကၠိလၢ Norway Europe အကၠိဖျိ high school ဖျိ, လဲၤဖျ့ basic training လၢ army မးန့ၣ် ဖျ့တဖျိဘၣ် က့ၤလီၤကွၢ်လၢလဲၣ်န့ၣ်, မဲာ်သၣ်လီၤမုာ်တၢ်ပျုၢ်လၢလံမ့ၢ်, မ့ၢ်အဝဲဒၣ်ဒိတၢ်ဝဲဟးပဲထီၣ်မဲာ်သၣ်လၢဟီၣ်ခိၣ်ဟီၣ်ဒ့ မၤထီၣ်လၢတပၢၤမူအဃိန့ၣ်, ပာ်ယဲသိးဒီးလၢပှၤကထံၣ်လၢအလီၤဘှံးလီၤတီၤလၢအမၤတၢ်လၢအပှၤကလုာ်အဂီၢ်က့ၤဧါသု, ပှၤကညီလၢမၤလၢအပှၤကလုာ်အဂီၢ်လီၤဘှံးလီၤတီၤန့ၣ် အတၢ်တမံၤမးတအိၣ်ဘၣ်, အကါတအိၣ်ဘၣ်, အဟံၣ်တအိၣ်ဘၣ်, အစကဲးတအိၣ်ဘၣ်, အကါသၢခိၣ်လွံၢ်ခိၣ်တအိၣ်ဘၣ်. နဝဲ Facebook ကဲကဲဟံၣ်လၢမဲဆီးန့ၣ်ဖးဒိၣ်, စကဲးဖးဒိၣ် ကါဖးဒိၣ်, ပှ့ၤလၢအကစၢ်မံၤတန့ၢ်ဘၣ် ပှ့ၤလၢပဒိၣ်အဝဲဒၣ် ပဒိၣ်တဂၤန့ၣ် အမံၤယဲလဲၣ် အိၣ်ခိးယတဲအိၣ်တဘျီန့ၣ်, ပဒိၣ်လၢထိဧါ, အမံၤ အိၣ်တဘျီယတဲလီၤဝံၤလံအပဒိၣ်တဂၤန့ၣ် ဝံၤလီၤဒ်န့ၣ် အဝဲက့ၤလီၤလၢန့ၣ် အသရၣ်န့ၣ်မ့ၢ်မတဂၤလဲၣ် ဝဲ Facebook န့ၣ် အသရၣ်န့ၣ်ထူထူလ့, ပှၤကညီ ထူထူလ့သ့ၣ် အါစဲးဖိသ့ၣ်တဒူၣ်န့ၣ်, ကဲသိးဒီးခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် ဟးဂီၤလၢာ်လံ, ဟးဂီၤလၢာ်လံ. သုးခိၣ် ပဒိၣ်စ့စ့ က့ၤပှ့ၤဝဲဒၣ်ကါလၢပဒိၣ်စ့စ့အမံၤန့ၣ်, ကါလၢပဒိၣ်စ့စ့အမံၤတခိၣ်န့ၣ် အယီၢ်ဝါန့ၣ် တဲာ်သံပၠးနီၢ်ဆိပှၤကညီဒီတဂၤန့ၣ်, ဝံၤန့ၣ်လဲၤလၢသုးက့ယဲၢ်န့ၣ် ဘၣ်သးလဲၤက့ၤလဲၤထီၣ်ကဲ အဘၣ်သးကဲသုးက့ခိၣ်, ပှၤတဲအီၤနဆၢကျိ နဆၢကျိချံကျိသၣ် နဆၢကျိသ့ၣ်တဖၣ်မ့ၢ်ပူၤန့ၣ်, လၢယိၤကီၢ်တုၤလၢသုးက့ယဲၢ်ပူၤမ့ၢ်တုၤန့ၣ် ပှၤခ့အီၤမူဒါဖးဒိၣ် အကွၢ် ဆှၢပၠးဝဲဒၣ်, ဆှၢဝဲဒၣ်မၤသးလီၤ ယိၤချၢမုၢ်တထံၣ်, ဖဲန့ၣ်အမိၢ်တၢ်မိၢ်ကဲထီၣ်လံဧါ, တဲာ်သံဘၣ်ညီဖဲန့ၣ် ကျိဟုၣ်ကျိ, ကၠီၤဟုၣ်ကျိ ကၠီၤဟုၣ်ဝၣ်အမိၢ်ဖဲန့ၣ်, မၤသးလီၤ Johnny လၢဖုဘီအိၣ်ဘၣ်တၢ်မုာ်ဧါ, Johnny လၢဖုဘီဘၣ်လဲၤစဲမုၢ်မံၤမၢ အအံၤ Facebook ဘၣ်မနုၤဃိသးလၢအအိၣ်လဲၣ်န့ၣ် လဲၤလဲၤလဲၤ အအိၣ်ခိးက့ၤအ visa, ပှၤပ့ၤအ visa လၢအတၢ်ကမူးတၢ်ကမၣ်တဒူၣ်န့ၣ်, သုသ့ၣ်ညါ, ပှၤ Facebook မၤတၢ်လၢကၠိ မၤတၢ်လၢပှၤကလုာ်အဂီၢ် Facebook မၤအိၣ်မဲာ်လဲၤလဲၤလီၤ ပှၤမဲာ်သၣ်လီၤတၢ်အုးလၢလံဒီး ပှၤနံၣ် 20 ဘျဲၣ်, ပှၤကညီတဂၤလၢနံၣ် 20 ဘျဲၣ် မဲာ်သၣ်တလီၤတၢ်အုးထဲန့ၣ်ဘၣ် မ့ၢ်မၤတၢ်မ့ၢ်တၢ်တီန့ၣ်, အဘၣ်လဲၤဒဲးဘးလၢအမုၣ်ကမဲဖိဃဲကျိၣ်စ့သ့ၣ်တဖၣ် မဲာ်ထံမဲာ်နိသ့ၣ်တဖၣ်အဃိန့ၣ်, တၢ်လၢပှၤကညီတဂၤမ့ၢ်လံၣ်အီၣ်ဘၣ်ဖုး, တၢ်ဆီၣ်ထွဲမၤစၢၤ တၢ်မၤစၢၤသ့ၣ်တဖၣ်လၢတၢ်ကလီကလီဟးအီၣ်တူၢ်အီၣ်ကျိၤဝဲညီန့ၣ် ပှၤကညီဒ်န့ၣ်တကလုာ်န့ၣ်မး, အသးပှၢ်ချ့မး, သုမ့ၢ်တနာ်ယၤဘၣ်န့ၣ် သုအိၣ်ခိးကွၢ်ပၠးစါ ပှၤကညီပှဲၤဂၤလဲၣ်လၢလံၣ်အီၣ်ဘၣ်တၢ်အိၣ်ဖှိၣ်စ့ လံၣ်အီၣ်ဘၣ်ကမျၢၢ်ထံဖိကီၢ်ဖိစ့ ပှၤကညီလၢလၢဝဲဒၣ်န့ၣ် အမဲာ်သၣ်လီၤတၢ်အုးကိးဂၤဒဲးလီၤ. နဝဲမ့ၢ်နမ့ၢ်နလဲၤကးဝဲအသးနံၣ်လၢအကစၢ်အမဲာ်သၣ်န့ၣ် အတလီၤဂာ်လိာ်သးဘၣ်မနုၤဃိ stress အီၣ်ဝဲသ့ၣ်, တၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ် အီၣ်ဝဲသ့ၣ်, ယတၢ်လံၣ်အီၣ်တခါအံၤ ပှၤကထံၣ်ချုးယၤ ပှၤကဝဲဒၣ်ချုးယၤဒီး ပှၤကညီလၢတလံၣ်အီၣ်ပှၤမုၣ်ကမဲဖိဃဲကျိၣ်စ့ တၢ်ဆီၣ်ထွဲမၤစၢၤစ့, အဝဲဟးလံၣ်အီၣ်ထံဖိကီၢ်ဖိကမျၢၢ်စ့ ဟးလံၣ်အီၣ်တၢ်အိၣ်ဖှိၣ်စ့ ဟးဟုၣ်တၢ်အိၣ်ဖှိၣ်စ့ဘၣ် တပှၤသ့ၣ်တဖၣ်န့ၣ်, ဒီးတဟးဟးလိၣ်ဝဲစ့ဝံၤတဟ့ၣ်ကဒါဘၣ်, ပှၤသ့ၣ်တဖၣ်န့ၣ် နကွၢ်ဝဲန့ၣ် အဝဲကွၢ်လၢပှၤ normal people လီၤ. ပှၤ normal people လၢပှၤကညီလၢအအိၣ်ယိယိတီတီလၢပှၤကညီလၢအအိၣ်ဒီးတၢ်ကိၢ်တၢ်ဂီၤန့ၣ် သုကွၢ်ဘၣ်အမဲာ်သၣ်ကွၢ်လီၤ. တကြၢးသွံၣ်ဘၣ်သွံၣ် တကြၢးသူဘၣ်သူ ပှၤကညီကသိးဝဲ Facebook သ့ၣ်လၢကဘၣ်လဲၤဆၢထၢၣ်မၤတၢ်မၤ တစၢၤလၢအဝဲသ့ၣ်သးစးလၢအိၣ်ဖျဲၣ်လီၤဖျူတုၤလၢခဲခဲအံၤ, ကဘၣ်လဲၤဆၢထၢၣ်မၤတၢ်မၤ တနံၤ 8 နၣ်ရံၣ်တအိၣ်, ကဘၣ်ဆၢထၢၣ်ဒီတနံၤကျဲတအိၣ်, ကဘၣ်ကျီသ့ၣ်ကျီဝၣ် ကဘၣ်လဲၤဘီဘုခ့ ကဘၣ်ဆၢထၢၣ်ကျီတၢ်ညၣ် ကဘၣ်လဲၤဆ့ၣ်နီၤလၢရူပူၤတနံၤ 8 နၣ်ရံၣ်သ့ၣ်တအိၣ်နီတဘျီ, နကွၢ်သု ပှၤမဲာ်သၣ်အပိၢ်စၢ်လၢပှၤသးနံၣ်န့ၣ်ဘၣ်လိာ်သး, တဘၣ်, အဘၣ်လီၤ, ဟုၣ်အီၣ်လီအီၣ် ဟလံၣ်အီၣ်ဘျၣ်အီၣ်တၢ်အဃိန့ၣ် အကွၢ်, ယတဲသု ပှၤလံၣ်အီၣ်တၢ်န့ၣ် အမဲာ်သၣ်ကွၢ်, ပှၤယိန့ၣ် အမဲာ်သၣ်ကွၢ်, ယတဲနၤ, ပှၤကညီတနီၤနီၤ အနံၣ် 50 နတသ့ၣ်ညါနံၣ် 50 ဘၣ်, အိၣ်မူယိယိဝဲဒၣ်ယိယိလီၤ, အညၣ်သူဒၣ်လဲာ် အညၣ်ဝၣ်ဒၣ်လဲာ်န့ၣ် ဖျါဝဲဒၣ်န့ၣ်, နကွၢ်လၢအဃၢၤ နကွၢ်လၢအချၢနာ်က့ဖျါကဆှီလီၤ. ပှၤကညီလၢတကဆှီဘၣ်န့ၣ် မၤကဆှီအသးနာ်က့ နကွၢ်အဘၣ်အၢလီၤ. အဃိသတးန့ၣ် ဝါ န NCA ဖိသ့ၣ်တဖၣ်န့ၣ်ကွၢ် ကၠီၤဝါခုၣ်ဟဲ ဟးလူၤဆဲးကျိး NCA တဂၤမးတန့ၢ်ဘၣ်, ကတဲ NCA ဆါစၢၤသးဆ့ကၤသ့ၣ်တဲယဲန့ၣ် ပှၤ KTLA ဖိလီၤမၤစၢၤအီၤ ဒီးကၠီၤဝါခုၣ်လၢညါခါဝဲတဲဒၣ်အတပာ်ကဲအမံၤပှၢ် အဆိၣ်အမံၤပှၢ်ဖဲကတိၤလီၤ. အယဟဲဟဲအိၣ်လၢအမံၤပှၢ် မ့ၢ်ယကဲအမံၤပှၢ် ယကဒိးမံလၢဆံၣ်ပူၤဝဲလဲၣ်, ယကပာ်မံလၢယဘဲၣ်ကယီလၢဝဲဒၣ် ပစိၤ mosquito အကျါန့ၣ် အဝဲယကမၢပစိၤအ့ၣ်သံပၠးန့ၣ် လၢလီၤပၠးကီၤလၤန့ၣ် ပှၤမဲာ်သၣ်န့ၣ် နကွၢ်ဘၣ်ပှၤကညီလၢအမဲာ်သၣ်ဟဲကီၤလၤကယီကယီတဒူၣ်န့ၣ် ပှၤသးက့ၣ်တပှၢ်လီၤ. ကီၤလၤန့ၣ်မးန့ၣ် အမဲာ်သၣ်လီၤကီၤလၤန့ၣ် အသးကမၣ်တက့ၢ်ဘၣ်. ပှၤကညီလၢအမဲာ်သၣ်ဟဲကဲသိးကီၤလၤတစဲးတစဲးဒူၣ်န့ၣ် သူၣ်က့ၣ်သးကါပာ်ဒိၣ်ပာ်ထီလီၤသးရၤမး. နကွၢ်ကဲသိးဒီးအဝဲဒၣ် ကၠီၤဝါခုၣ်သ့ၣ်တဒူၣ်န့ၣ် မဲာ်သၣ်ဟဲသိးကီၤလၤလိၤလိၤ ဘ့ကလါလိၤလိၤန့ၣ် သူၣ်က့ၣ်သးကါတပှၢ် ကဲသိး Facebook သ့ၣ်တဒူၣ်န့ၣ် မၤတဂ့ၤ ပှၤကညီလၢလၢနတဲ တပှဲၤထီၣ်တၢ်အပူၤဘၣ်. ပှၤကညီသိးဝါ Facebook သ့ၣ် ပှၤကညီမ့ၢ်အိၣ် ကဲသိးဝါ Facebook သိးဝါခုၣ်သ့ၣ်နီၢ်အဂၤ 100 တၢ်ပူၤတပူၤန့ၣ် အဝဲဒၣ်ပှၤယိပှၤတီကလဲၤဝၣ်ခံဂၤကတ့ၢ်ပြး. ပှၤကညီကဲသိးဝါ Facebook လၢကၠီၤဝါခုၣ်သ့ၣ်လဲၤဝၣ်အဂၤလၢအကယၤအံၤတနၤ နလဲၤဝၣ်ပိာ်အခံန့ၣ်ဒံး ဘၣ်မတၤဒုအဃိသတးလဲၣ်. ပှၤကညီကကဲန့ၣ် တမ့ၢ်လၢပှၤကညီလၢအပှဲၤထီၣ်တၢ်အပူၤဘၣ်ဒ်န့ၣ်, သ့လဲလိာ် တပှဲၤနီတစံၣ်လၢၤဘၣ်. ဝဲန့ၣ် ဆဲးမၤပျးသးလဲလိာ်နာ်က့ အပှဲၤထီၣ်မတၤဒ်အပူၤလီၤ. ဟါ, နီတမံၤမံၤဘၣ်. တၢ်လံၣ်အီၣ်လီတၢ် တၢ်တကျၢၤတကျံ တၢ်နါသံ, တၢ်နါကၠိ ဝဲန့ၣ် NCA အတၢ်အိၣ်မူ, အိၣ်ဒၣ်, နအိၣ်လၢကီၢ်အမဲရကၤ နအိၣ်လၢကီၢ်နီၣ်ဝ့ နအိၣ်လၢကီၢ် Canada နအိၣ်ဖဲလဲၣ်, နမ့ၢ်မ့ၢ်ပှၤကညီလၢနဆီၣ်ထွဲ KTLA န့ၣ် နဟးတၢ်လီၢ်ပှဲၤတီလဲၣ်န့ၣ် free, မတၤမးတကနၣ်ဃုာ်နၤဘၣ်, မတၤမးတခဲနၤဘၣ်. မ့ၢ်နလဲၤပိၢ်စၢ်ကဲလဲၣ်ပှၤတခဲနၤဘၣ်, နမၤမတၤဒ်ပှၤတခဲနၤဘၣ်. ပှၤထံၣ်အါထံၣ်ဃီဒီးကီၢ်သူလ့ၤန့ၣ် ကီၢ်သူလ့ၤလီၤ, ကီၢ်သူန့ၣ် အသွံၣ်ဂီၤဂီၤလၢအသွံၣ်ကဆှီ, အတပာ်သဲးသးလၢဃဲသဲယိာ်, တပာ်သဲးသးလၢကက့ၤဖး, တပာ်သဲးသးလၢတၢ်ဘၣ်အၢဘၣ်သီတၢ်မၤတရီတပါနီတမံၤမံၤဘၣ်. အဃိန့ၣ် ခဲကဲန့ၣ် ပကလဲၤလၢ KRC တၢ်ကစီၣ်လၢအဘၣ်ဃးဝဲဒၣ် ဖးအဲၣ်နၤ, ကၠီၤအဲၣ်နၤ, ကျီၢ်အဲၣ်နၤ, အဝဲဒၣ်သးတဆးဘၣ်အဲၣ်နၤတဂၤန့ၣ် တဲလီၤတၢ်န့ၣ် တဲလီၤတၢ်လံၣ်တၢ်လီလဲလဲၣ်, တဲတၢ်မ့ၢ်တၢ်တီတကဲဘၣ်, ပဒိၣ်ပျုၢ် ပဒိၣ်ကၠီၤ ပဒိၣ်လံၣ်အီၣ်လီတၢ် ဝဲဒၣ်ပတဲလၢပကစၢ်ဟံၣ်လီၤ, ပတဲတၢ်လၢတၢ်ချၢသ့ၣ် ပတဲလၢပကစၢ်ကၠီလီၤ. တၢ်ခါအံၤအိးထီၣ်တန့ၢ်, အိၣ်ခိး, ယက့ၤမၤကဒါလၢဝဲတခါ. ခဲခဲအံၤပှၤသုးဖိန့ၣ် တဲသု, စံၣ်တဒူၣ်န့ၣ်စံၣ်လီၤ, တူၢ်ဆါဒဲးသးတဒူၣ်န့ၣ်တူၢ်ဆါလီၤ. ဘၣ်မနုၤအဃိသးလဲၣ် ပှၤကညီအိၣ်လၢတၢ်ဒုးပျီပူၤ ပှၤကညီအိၣ်လၢထံလီၢ်ကီၢ်ပူၤမးန့ၣ်, သးတဆူၣ်လၢကဒုးတၢ် သးတဆူၣ်လၢကမၤတၢ်လၢၤဘၣ်န့ၣ် သုဆိကမိၣ်ပၠးစၢ်ကွၢ်မး လၢာ်လံဒီး လၢာ်လံဒီး နကဘၣ်မၤက့ၤကလီၤ. တၢ်ခိၣ်တပှၢ်လီၤလၢယအိၣ်အံၤ အတၢ်ချၢယဲ 80 ဘျဲၣ် 90 ညါ. ဘၣ်တဲလၢတၢ်ချၢအံၤ နကွၢ်ဝဲအံၤ ကပၢၤထီၣ်နါထီၣ်လၢာ်လံ. ဘၣ်ဆၣ်နာ်က့ ယမူဒါအိၣ်ဒံးလၢယကဘၣ်တဲဒံး အလိယၤတန့ၢ်နီတထံၣ်လၢၤဘၣ်. ကဲသိးဒီးလၢသုးက့လွံၢ်ဟီၣ်ကဝီၤပူၤန့ၣ်မး, ကဲသိးဒီးသရၣ်မုၣ်တဂၤတဲဒၣ်န့ၣ် ပကလိၣ်ဘၣ်ပှၤကညီတဖုလၢကမၤဃူမၤဖိးတၢ်. သုးက့လွံၢ်ဟီၣ်ကဝီၤပူၤန့ၣ် နမၤဃူမၤဖိးတန့ၢ်ဘၣ်. ဘၣ်မတၤဒ်အဃိသးလၢနမၤဃူမၤဖိးတန့ၢ်ဘၣ်လဲၣ်န့ၣ် စကဲမူကတဲ, တၢ်လၢတၢ်ကဲထီၣ်သးဝဲန့ၣ် အတလိၣ် KTLA နီတစဲးဘၣ်. အလိၣ်မတဂၤလဲၣ်န့ၣ် အလိၣ်ဝဲဒၣ် KNLA ကၠီၤဖိလဲကၠီၤလါထီၣ်ကၠီၤ, အဝဲဒၣ်ကၠီၤလါထီၣ်ဒ်သံလံခီဖျိလၢကူၣ်တၢ်တဘၣ်ဘၣ်အဃိန့ၣ် သံလံအပှ့ၤလီၤပလၢ်ပၠး. ကၠီၤလါထီၣ်အဝဲဒၣ် ကၠီၤလါဒိၣ်သ့ၣ်တဖၣ် ကၠီၤဖိလဲသ့ၣ်တဖၣ် ကၠီၤပှၤသ့ၣ်တဖၣ် တၢ်ကူၣ်တၢ်ကီတဒူၣ်န့ၣ်လီၤ. အဝဲသ့ၣ်န့ၣ်မ့ၢ်ပာ်သးလိၤလိၤလၢဘျၢလၢ KTLA အဖီခိၣ်, အဝဲသ့ၣ်တၢ်ခွဲးတၢ်ယာ်အိၣ်ထဲန့ၣ် KTLA တၢ်ခွဲးတၢ်ယာ်အိၣ်ထဲန့ၣ်, နီၢ်မနီၢ်ဆိကမိၣ်န့ၣ် အမ့ၢ်တလီၢ်ကီတၢ်ခွဲးတၢ်ယာ်နီတမံၤမံၤဘၣ် လၢသုးက့လွံၢ်ဟီၣ်ကဝီၤအပူၤန့ၣ်, အိၣ်ဒၣ်တၢ်တမံၤလၢလၢပှၤဆီလီၤပှၤသးဒီး ကွၢ်ယဲၢ်န့ၣ်ဝံယၤ, ပကဘၣ်ဟးကွဲးထီၣ်လံာ်နီၢ်ကံၣ်, ဟဲနီၢ်ကံၣ်လၢကစၢ်တန့ၢ်ဘၣ် ကွဲးထီၣ်လၢလံာ်, ကွဲးထီၣ်လၢလံာ်တန့ၢ်ဘၣ်, ဟဲခးပိာ်ပြဲးတၢ်, တမ့ၢ်တၢ်အလီၢ်အံၤ အိၣ်တသ့ဘၣ်ဖးဆါညါဒီး အဃိန့ၣ် ပကနၣ် KRC ယအခါန့ၣ် အဖျၢၣ်အါဘီ ယမ့ၢ်ဆီတလဲအီၤန့ၣ် အဝဲ take forever. 719926. အဃိန့ၣ် လၢအဝဲဒၣ်ဟုနကွၢ်စၢၤဝဲမး လၢညါခါဟု ဗိုလ်ကျားမီၤလဲၤထီၣ်ဝဲဒၣ် ဗိုလ်ကျားမီၤလဲၤထီၣ်ဝဲဒၣ် KTLA တၢ်လီၢ်တခါန့ၣ်နထံၣ်ဧါ. KTLA အိၣ်တန့ၢ်ဘၣ် လဲၤဒွဲၣ်အူအီၣ်ပၠးလၢပှၤတၢ်လီၢ်တၢ်ကျဲ လဲၤဒွဲၣ်အူအီၣ်ပၠးလၢပှၤတၢ်ဆါဟံၣ်. ခဲခဲအံၤတၢ်လီၢ်တၢ်ကျဲတခါန့ၣ် မတၤတဂၤလဲၤအိၣ်ဒၣ်လီၤ. အဝဲသ့ၣ်လဲၤပာ်လီၤဝဲဒၣ်ဒဝဲၢ်တၢ်မဒီးလဲၤဆ့ၣ်နီၤအိၣ်ဝဲဒၣ် လၢပှၤမ့ၢ်တလဲၤတ့ထီၣ်ဘၣ်န့ၣ် အဝဲသ့ၣ်တလီၤကီတၢ်ဘၣ်, တမ့ၢ်အဝဲသ့ၣ်တၢ်ဘၣ်. ပှၤလဲၤတ့ထီၣ်တၢ်လီၢ်တၢ်ကျဲမ့ၢ်ဝံၤလံန့ၣ် ကဲထီၣ်အဝဲသ့ၣ်တၢ်လံ. ဝံၤဟဲနီၣ်စံၣ်လံ, ဝံၤဟဲမၤတ့တၢ်လံ, ဝံၤန့ၣ်ဟဲ မၤတ့တၢ်မၤတ့ ကွဲးထီၣ်ပၠးလံတဘျီဘျီ ခံဘျီဘျီ သၢဘျီဘျီ မၢပှၤစံၣ်န့ၣ် အအံၤဒီး KTLA အဝဲဒၣ်ဟ သုးခိၣ်ကီးရီရီသ့ၣ်တဖၣ်န့ၣ် ဟဲက့ၤတ့ထီၣ်ဝဲတၢ်လီၢ်တခါလၢလ့ခီၣ်ထံးန့ၣ်, ဖဲန့ၣ်ခါန့ၣ် အဝဲသ့ၣ်တလဲၤတ့ထီၣ်ဘၣ်. အဝဲသ့ၣ်မးတအိၣ်နီတဖုဖုဘၣ်. တုၤလၢ KTLA ဟဲက့ၤတ့ထီၣ်တၢ်လီၢ်တၢ်ကျဲ ဆ့ၣ်နီၤကိးဘါယွၤဝံၤ အဝဲသ့ၣ်ကိးဘါယွၤဝံၤ မၤဂ့ၤမၤဝါဝဲဝံၤ တၢ်လီၢ်တၢ်ကျဲဝံၤန့ၣ် KNLA က့ၤသရ့တဆံတဒူၣ်န့ၣ် ဟဲထီၣ်ကွဲးထီၣ်တပှၢ်လံာ် မၢပှၤစံၣ်ထီၣ် တအဲၣ်ပှၤအိၣ်ဖဲန့ၣ်ဘၣ်. မၢဟဲထီၣ်ကွဲးတပှၢ်လံာ် မၢပှၤစံၣ်ထီၣ် တအဲၣ်ပှၤအိၣ်ဖဲန့ၣ်ဘၣ်. နသုဆိကမိၣ်ပၠးစါ လၢပှၤမ့ၢ်တလဲၤဝဲဒၣ်ဒံးဘၣ်န့ၣ် ပှၤတတ့ထီၣ်တၢ်လီၢ်ဝံၤဒံးဘၣ်, ပှၤမၤတၢ်တဝံၤဒံးဘၣ်န့ၣ် အဝဲသ့ၣ်အိၣ်လၢကစၢ်လီၢ်ကစၢ်ကျဲသ့လီၤ. ပှၤတ့ထီၣ်တၢ်လီၢ်ဝံၤလံန့ၣ် ဘၣ်ဝဲသ့ၣ်ဟဲနီၣ်စံၣ်ဘၣ်ညီလံ. ပှၤတ့ထီၣ်တၢ်လီၢ်ကစီၤနီၣ်စံၣ်ဘၣ်ညီလံ. ဆီၣ်သနံး ဆီၣ်သနံးလၢညါခါန့ၣ် KTLA တၢ်လီၢ်အိၣ်လၢနွံခါဃိးခါညါ ဟဲဟံးန့ၢ် ပှၤပဒ့ထီၣ်ဝံၤပသးဟဲဆ့ၣ်နီၤ, ဟဲဟံးန့ၢ်ပှၤပဒ့ထီၣ်ဝံၤသးပှၤဟဲဆ့ၣ်နီၤ. အအံၤတၢ်လီၢ်ခဲခဲန့ၣ် အိၣ်တ့ၢ်က့ၤဒၣ်သုးခိၣ်အဲၣ်ခွံအတၢ်လီၢ်တခါလၢ အဝဲဒၣ်တၢ်လီၢ်လၢလၢပှၤဟဲထီၣ်ပှၤဟဲက့ၤတ့ထီၣ်လၢလ့ခီၣ်ထံးတခါလီၤ. ဖဲလ့ခီၣ်ထံးတခါန့ၣ် အဝဲဆၢလၢလံာ်ဆၢလၢလဲၣ်ဒံး မၢပှၤနီၣ်စံၣ်ထီၣ်ပှၤညီန့ၣ် ပှၤတလဲၤတ့ဘၣ်ခါန့ၣ် အဝဲသ့ၣ်တဟဲနီၣ်စံၣ်ညီနီတဂၤဘၣ်, တလဲၤတ့ဝဲနီတဂၤက့ၤဘၣ်. သုးက့လွံၢ်ဒီတဘ့ၣ်ဒီး PDF အဖု 30 40 အိၣ်န့ၣ် ဒဝဲၢ်တၢ်မဒီးအိၣ်န့ၣ် အဝဲသ့ၣ် KNDO KNLA အိၣ်န့ၣ် KTLA တဖုလီၤလီၤဆီဆီအိၣ်တန့ၢ်ဘၣ်လီၤ. ဝဲန့ၣ်န့ၣ် ပှၤကညီလၢကနၣ်တၢ်ကစီၣ်သ့ၣ်တဖၣ်န့ၣ် သုပဲာ်ထံနီၤဖးက့ၤသု. အန့ၣ်န့ၣ် တၢ်ကူၣ်တၢ်သူၣ်က့ၣ်သးကါလဲၤလဲၤလီၤဒီး အတမ့ၢ်လၢလၢ အဟဲ KTLA မၤတၢထီၣ်တၢလီၤတၢ်အဃိအိၣ်တန့ၢ်ဘၣ်တမ့ၢ်. ပှၤအိၣ်လၢပှၤကစၢ်ကျိာ်ဟးလူၤ, ပှၤအိၣ်လၢပှၤကစၢ်ကျိာ်ဟးလူၤ အဘၣ်လီၤန့ၣ် အအံၤလဲၤလူၤအီၤနာ်က့ ဘၣ်တၢ်လီၢ်တၢ်ကျဲလၢပှၤကသုးပှၤသးတအိၣ်လၢၤ, အိၣ်ဒၣ်လၢပှၤဘၣ်ခးန့ၣ် အန့ၣ်န့ၣ် ပှၤကညီတနီၤကတဲ အ KTLA အအဲၣ်ဒိးထံၣ်လၢကမျၢၢ်ထံဖိကီၢ်ဖိထံၣ်လၢလၢ အဝဲဒၣ် KTLA န့ၣ် မ့ၢ်ဝဲဒၣ်ပှၤထီၣ်ဆှ့ၣ်ခးကဒါပှၤကလုာ်, ကဲသိး KTLA အမံၤကဟးဂီၤ, ကၠီၤအဲၣ်နၤကၠီၤဖိလၢမၤဝဲသ့မျိုးမျိုး အအံၤ ဒိးသီၣ်ထီၣ်ဝဲဒၣ်ပယီၤသုး, ပယီၤသုးန့ၣ်လၢလၢ အသုးရ့ၣ် 10 ဆ့ကၤ, အဝဲဒၣ်ဒဝဲၢ်တၢ်မဒီးဆ့ကၤ, မ့ၢ်တပှၤဟဲထီၣ်ဝဲ ဒီးဝဲဒၣ်ဝဲ, ဝဲ KTLA ဝဲသုးခိၣ်အဲၣ်ခွံအပှၤန့ၣ် န့ၢ်လၢာ်လံ အဝဲသ့ၣ်န့ၣ် ခဲခဲအံၤ, ဝဲန့ၢ်လၢာ်လံ ဝဲဒီးခးန့ၣ်, မၤတဘၣ် စံၣ်တဘၣ်လၢ PDF မးတမ့ၢ်အတၢ်လီၢ်ဒီး ပယီၤဒီး ဒဝဲၢ်တၢ်မဒီးမးဝဲ ဒဝဲၢ်ဖိလၢတဲပယီၤကျိာ်တီတီလီၤဒီး အိၣ်န့ၣ်ဒီး KTLA တဲပှၤကညီတီတီလီၤဒီး အိၣ်တန့ၢ်ဘၣ်လီၤ. ဟါ အိၣ်တန့ၢ်ဘၣ်လီၤ. လၢညါခါန့ၣ် ပှၤဆီရ့ၣ်လိာ်သး ကမိၣ်သွ့မ့ၢ်ဂ့ၤ, ဝ့ၢ်မတၤဆၢခိၣ်မ့ၢ်ဂ့ၤ, ပှၤတၢ်လီၢ်တၢ်ကျဲအိၣ်ဒီဒူၣ်, ပှၤကစၢ်တ့ထီၣ် ပှၤကစၢ်အိၣ်လၢကစၢ်ကျိၤကျါလီၤ. မတဂၤမးတလဲၤခးအဝဲသ့ၣ်ဘၣ်. အဝဲသ့ၣ်လီၤ. စၢကွဲးထီၣ်လံန့ၣ် မၢပှၤစံၣ်, ကွဲးထီၣ်လံမၢပှၤစံၣ်, ဝံၤန့ၣ်မုၢ်နၤခီန့ၣ် ဟဲခးခူသူၣ်ပှၤညီ, ဝံၤန့ၣ် ပှၤမ့ၢ်လဲၤလီၤပှ့ၤဒၣ်လၢစဲဘူးန့ၣ် လဲၤထီၣ်ပှၤညီလၢကျိ, တချုးလၢတၢ်ခးကဲထီၣ်ဒံးဘၣ်န့ၣ် အဝဲသ့ၣ်တိလိာ်သးလၢ ကျဲတတီၤ, သုးရ့ၣ် 10 လၢ KNLA, သုးရ့ၣ် 10 လၢ KTLA, တိလိာ်သးတတီၤန့ၣ် သုးရ့ၣ် 10 န့ၣ် ထီၣ်ဝဲဒၣ် KTLA လၢကျိ, ဝံၤန့ၣ် အသကိးလၢအဝဲတဂၤနာ်က့ က့ၤထီၣ်ကဒါဝဲတဂၤလၢကျိယ့ၣ်, တဂၤလၢထီၣ်ထီၣ်ဘျီဒုန့ၣ် တဂၤဘျီဒုန့ၣ် ကွၢ်ဒၣ်အီၤ နထီၣ်ယၤထီၣ်နၤဘျီဒုဒီး ဘှါလီၤက့ၤသး, နဟူဧါ, တချုးလၢတၢ်ခးကဲထီၣ်ဘၣ်န့ၣ် KTLA ဟးဖဲလဲၣ်ဟးကွၢ်စုၣ်, KTLA ဟးပာ်လီၤတၢ်လီၢ်တၢ်စၢၤဖဲလဲၣ်ဟးကွၢ်စုၣ်, ကွၢ်စုၣ်ဝဲန့ၣ် လဲၤခးခူသူၣ်, လဲၤခးခူသူၣ်ဝံၤတကးဒံးဘၣ်န့ၣ် ခးမ့ၢ်တန့ၢ်ဘၣ် မ့ၢ်ခးတဘျီန့ၣ် ဖျါတဂ့ၤဘၣ်, ဆၢလၢလံာ်, စံၣ်ထီၣ်ဝဲ တမ့ၢ်သုတၢ်လီၢ်ဘၣ်, ဆၢလၢလံာ် မၤမတၤဒုလီၤ. ပှၤတလဲၤအိၣ်ဘၣ်ခါတလဲၤတ့ထီၣ်ဘၣ်. ပှၤတ့ထီၣ်ဝံၤန့ၣ် ဆၢလဲၤလံာ်နီၢ်ကံၣ်လဲလိာ်. တၢ်န့ၣ်မတၤဒ်အဖိစၢ်လီၤ. ဟါ, တၢ်န့ၣ်မတၤဒ်အဖိစၢ်လီၤ. ပယီၤအီၣ်န့ၣ်ဒၣ်, ပှၤကညီအီၣ်တန့ၢ်ဘၣ်လီၤ. ဟါ. န့ၣ်သုကွၢ်စၢ်ယဲၢ်, အတလ့ဘၣ်စ့. အဘျုးတအိၣ်ဘၣ်, ယအိၣ်ခိး တၢ်လၢယအိၣ်ခိးတၢ်တကဲဘၣ်. မ့ၢ်န့ၢ်န့ၢ် မ့ၢ်တန့ၢ်ဘၣ်ဆိ. ကၠီအဲၣ်နၤ, ဘၣ်ဃးဒီးတၢ်ဂ့ၢ်ဝဲန့ၣ် ပအဲၣ်ဒိးတဲပၠးန့ၣ် တလဲၤလၢၤဘၣ်စ့, တလဲၤလၢၤဘၣ်စ့. တဲဒၣ်ဝံၤဒုး ဖိဖျၢၣ်ဘၣ်ထဲဖး. တလိၣ်ဘၣ်ကၠီတီနံၤဘၣ်. တလိၣ်ဘၣ်ကၠီတီနံၤဘၣ်ဖဲအံၤန့ၣ်, ကၠီတီနံၤန့ၣ် အဘျုးအဖှိၣ်တအိၣ်ဘၣ်. ကၠီတီနံၤန့ၣ် လၢညါခါန့ၣ် တၢ်အိၣ်မူန့ၣ် တဂ့ၤတဝါဘၣ်. အိၣ်လၢသုးက့ခံန့ၣ် ဟံးပှၤဖိဟံးပှၤ ခဲမုၢ်ဆ့ၣ်ပှၤကဖျီသးလီၤ ကၠီတီနံၤလဲၤဟံးပှၤညီဒံး. ဝံၤန့ၣ် ကၠီတီနံၤဟဲက့ၤထီၣ်ဆဲးဃံသးလၢဘဲကျိးဒဲကဝီၤပူၤန့ၣ် ဒ်သိးကမျၢၢ်တဂၤ, ဝံၤလီၤဒီး တတးဝံၤလီၤ တူၢ်ကက့ဝဲလဲၣ်. တၢ်ဝံၤလီၤ ကၠီတီနံၤ အဝဲဒၣ်အတၢ်ဆါထီၣ်ဒီးလီၤမး. ယအဲၣ်ဒိးလၢ video, ယတအဲၣ်ဒိးလၢ post ဘၣ်. နၤန့ၣ် ယတလီၢ်ကီနၤလၢၤဘၣ်, အဝဲဒၣ်နဘၣ်လဲၤလၢအမဲာ်ပိာ်ပူၤလံ. ခီယတၢ်ဘိနီၤ, ဝံၤန့ၣ်ဖဲလၢယအိၣ်ခိးယ app တခါအံၤန့ၣ် ယကတဲကၠီၤၡံလ့ၣ်ဂ့ၢ်တစဲး, ကၠီၤၡံလ့ၣ်, အဝဲဒၣ်သုးခိၣ်ၡံလ့ၣ်, KNDO ဂဲၤသးခိၣ်, ကၠီၤၡံလ့ၣ်, ဘၣ်ခဲခဲအံၤန့ၣ်, ယနာ်ယဒိးန့ၢ်ဘၣ်တၢ်ကစီၣ်လၢအဝဲဒၣ် BGF အကျါန့ၣ် BGF အကျါလၢမီၤဆံၣ်သူး, ပှၤကညီလၢမီၤဆံၣ်သူးနာ်အီၤပၠးနီၢ်ဆိအခီၣ်ထံးန့ၣ်, တဲဝဲဒၣ်ဒ်လဲၣ်န့ၣ်, ပဝဲဒၣ်ပတလိၣ်ဟးပှ့ၤကျိလၢမ့ၢ်အီၤလဲၣ်အိၣ်, ပပှ့ၤကျိဖဲလၢ KNU ခိၣ်နၢ်အိၣ်လီၤ. ခဲခဲမ့ၢ်အီၤလဲၣ်, မ့ၢ်အီၤလဲၣ်အီၤဟဲပှ့ၤကျိလၢပအိၣ်, ပှၤဟီဒ်န့ၣ် ပပှ့ၤကဒါကျိလၢလၢ အဝဲဒၣ် KNU အိၣ်, ဘၣ်ဆၣ်သနာ်က့ခဲခဲအံၤန့ၣ်, နသုသုးခိၣ်ၡံလ့ၣ်န့ၣ် ဟဲဆါန့ၢ်ပှၤကျိဒီဒူၣ်တဲဝဲဒၣ်, ဟဲကၠီၤလၢယိၤကီၢ်တကပၤန့ၣ် ခဲခဲအံၤန့ၣ်, ကၠီၤၡံလ့ၣ်န့ၣ် ဘၣ်မနုၤအဃိသးလၢအအိၣ်တဘျီန့ၣ် အကမၢထီၣ်ဝဲဒၣ်လၢအကလီၢ်, ဘိကအိၣ်အကလီၢ် 10 ဘျဲၣ်န့ၣ် အိၣ်ခိး ကၠီၤၡံလ့ၣ်အကမၢ်န့ၣ် ဃိးကလီၢ်ဘျဲၣ်, ကၠီၤၡံလ့ၣ်အကမၢ်ဃိးကလီၢ်ဘျဲၣ်န့ၣ် ခံလါအတီၢ်ပူၤ ကၠီၤၡံလ့ၣ်လီၤဝဲဒၣ်တိာ်ဖြးန့ၣ်, အမၤအီၤမတၤဒ်လဲၣ်. ခဲခဲအံၤန့ၣ် သုးခိၣ်ၡံလ့ၣ်န့ၣ် အကိးကူအီၣ်ကျိ အကိးကူအီၣ်ကျိလၢလဲၤဆါန့ၢ်ပၠး BGF တ့ၢ်, ဝဲန့ၣ်လီၤတံၢ်လီၤဆဲးလီၤနီၤန့ၣ်, video, ဘၣ်ဆၣ်သနာ်က့န့ၣ် video တခါန့ၣ် အဝဲဖျါဝဲဒၣ်လၢ BGF ခံဂၤသၢဂၤအဃိန့ၣ် တအဲၣ်ဒိးပၠးဘၣ်. ယမ့ၢ်ပၠးခီဒုန့ၣ် အဝဲဒၣ် အဝဲသ့ၣ်နာ်က့တၢ်ဘံၣ်တၢ်ဘၢတအိၣ်ဘၣ်. အဃိန့ၣ် ခဲခဲန့ၣ် မ့မ့ၢ်လၢပှၤပဟးမၤထီၣ်တီနီၣ်ခဲဖ့ တဲလၢပှၤတယၢဒံးဘၣ် ပကဘၣ်ခးပယီၤဒံး, ဝံၤလီၤဒ်န့ၣ် တနီၤနီၤလၢမၤထီၣ်ဝဲဒၣ်မ့ၢ်တီသံခဲဖ့ ပကဘၣ်မၤပယီၤဒံး, ဘၣ်လီၤမၤပယီၤလီၤတအိၣ် နသုးခိၣ်ၡံလ့ၣ်တဂၤန့ၣ် လဲၤဆါအီၣ်ကျိလၢ BGF အိၣ်ဒံးဒီး လီၤကမၣ်တိာ်လၢလံဒီး ခံလါအတီၢ်ပူၤ သုးခိၣ်ၡံလ့ၣ်လီၤဝဲအကမၣ်နွံကလီၢ်ဃိးကလီၢ်လၢပျီကျဲ, သုမ့ၢ်တနာ်အီၤယၤဘၣ်န့ၣ် သုလဲၤဆဲးကျိးဝဲလၢမီၤဆံၣ်သူးကစၢ်န့ၣ်, မီၤဆံၣ်သူးမ့ၢ်လံၣ်သု မီၤဆံၣ်သူးန့ၣ် တလံၣ်ကရီတၢ်ဘၣ်. နလဲၤပှ့ၤကျိဖဲလဲၣ်ဆံၣ်သူးန့ၣ် ယပှ့ၤကျိလၢသုးခိၣ် နသုးခိၣ်ၡံလ့ၣ်အိၣ်လီၤန့ၣ် အဃိန့ၣ် ခဲခဲအံၤ ကမျၢၢ်သ့ၣ်တဖၣ်န့ၣ် သုတလိၣ်ဆီၣ်ထွဲမၤစၢၤနသု KNU KNDO လၢကျိချံကျိသၣ်နီတမံၤတဂ့ၤ. နသုခိၣ်နၢ်တဒူၣ်န့ၣ် ဆါအီၣ်ကျိမ့ၢ်အိၣ်န့ၣ် အကျိအိၣ်လီၤယံၤ. ခဲခဲသုးက့ယဲၢ်ဘၣ်သုးဖိတနီၤကၠီၤဘီကၣ်လီၤ. ကျိမးတအိၣ်ကိးဂၤဒဲးဘၣ်, လၢဘီကၣ်မးတအိၣ်ကိးဂၤဒဲးဘၣ်. အသုးခိၣ်ၡံလ့ၣ်လဲၤဆါန့ၢ်မီၤဆံၣ်သူးကျိဒီဒူၣ် နသုနီၣ်ဘၣ်ဒံးဧါ ဖဲလၢသုးက့နွံ သုးခိၣ်ဖိဒူ ဒုးယၤခိၣ် သုးက့နွံဒုးယၤခိၣ် သုးခိၣ်ၡံလ့ၣ်ဃ့က့ၤဝဲဒၣ် ပယီၤ အဝဲဒၣ်ပယီၤကျိဖဲလၢအန့ၢ်လၢ ဗျူဟာကုန်း လၢမြဝတီ န့ၣ် အန့ၣ်န့ၣ် သုးခိၣ်ၡံလ့ၣ်က့ၤဟ့ၣ်လီၤကဒါဝဲဒၣ်ခဲလၢာ်ခဲဆ့ ဘၣ်ဆၣ်သနာ်က့န့ၣ် ဆိန့ၣ်ဟ့ၣ်လီၤကလီဝဲဧါ, မီၤဆံၣ်သူးဟ့ၣ်အီၤလၢက့ အဃိန့ၣ် ကရၢခိၣ်ဒီးသုတလိၣ်နာ်လၢၤဘၣ်, Johnny အီၤသုတလိၣ်နာ်လၢၤဘၣ်, သုးခိၣ်ၡံလ့ၣ်သုတလိၣ်နာ်လၢၤဘၣ်. သုးခိၣ်ၡံလ့ၣ်မၢလီၤဝဲဒၣ်အပှၤဒီဒူၣ်ဒီထၢလၢလဲၤဆါဝဲဒၣ် BGF အကျိန့ၣ်, ဝဲန့ၣ် BGF ကစၢ်လီၤတဲ လၢသုးခိၣ်ၡံလ့ၣ်ဟဲဆါန့ၢ်ပှၤကျိဒီဒူၣ်တၢ်တလါခံလါအတီၢ်ပူၤ, ဘၣ်ဆၣ်သနာ်က့ ဝဲသ့ၣ်လဲၤဒိးန့ၢ်ဘၣ်ဖဲလဲၣ်ဒ်ပတသ့ၣ်ညါဘၣ်, ဝဲပသ့ၣ်ညါလၢပပှ့ၤလီၤ. သုမ့ၢ်တနာ်ယၤဘၣ်ခီဒုဒီး သုလဲၤစးလၢသုးခိၣ်ၡံလ့ၣ်ကစၢ်န့ၣ် မ့ၢ်နလဲၤဆါကျိလၢမီၤဆံၣ်သူးန့ၣ်မ့ၢ်ဧါ, မ့ၢ်အလဲၤစးမီၤဆံၣ်သူးန့ၣ် ၡံလ့ၣ်ဟဲဆါန့ၢ်နၤကျိန့ၣ်မ့ၢ်ဧါ, ညါမ့ၢ်မူမ့ၢ်ညါပၠးမး ညါကန့ၢ်ဝဲလဲၣ်နီၤ. ညါမ့ၢ်န့ၢ်ဒုးညါပၠးမး. အဃိန့ၣ် ပှၤကမၤထီၣ်ခဲဖူခဲဖ့ဖဲခဲဖူခဲဖ့ အိၣ်ပှၤကမၤဖှီၣ်လီၤပှၤကမျၢၢ်လီၤ. နသုတဘၣ်ဆိကမိၣ်ယတဲကြီတဂ့ၤ. ပှၤကညီလၢ BGF ကျါန့ၣ် ကသ့ၣ်ညါတၢ်မ့ၢ်တၢ်တီလီၤ. သုးခိၣ်ၡံလ့လဲၤဆါန့ၢ်အီၤကျိန့ၣ် လီၤလၢစ့လၢအကလီၢ်လၢအကယၤ လၢအကလီၢ်လၢ 20 30 ညါ အဃိန့ၣ် သုးခိၣ်ၡံလ့ အပျဲၢ်အိၣ်တဂၤဒံး, အိၣ်သုးက့ယဲၢ်လီၤ ကဲကဲတၢ်စံၣ်ဖျိးအီၤလံ, အတၢ်လဲၤမၤအီၣ်န့ၣ် ကလၢလၢထံဆၢကီၢ်ဆၢလံ. တဲဒၣ်လၢသးဟးထီၣ်အဆၢကတီၢ်န့ၣ် သးသ့ၣ်ညါလၢသုးခိၣ်ၡံလ့န့ၣ် အကမၢ်အိၣ်နွံကလီၢ်ဃိးကလီၢ်ညါ, ခဲခဲအံၤန့ၣ် သးနၢ်ဟူဒၣ်လၢလီၤဝဲတိာ်လံန့ၣ် လဲၤလီၤဝဲကဲလၢသးတသ့ၣ်ညါဘၣ်. ဝံၤလၢခံတနံၤဒီး BGF တဂၤဟဲစဲးအီၣ်ဖိ, တဲဒၣ်စကဲမူနသ့ၣ်ညါ, ပလဲၤပှ့ၤကျိဖဲလဲၣ်. နသုတဲလၢသု KNU သု KNU တဲဝဲဒၣ်, ပလဲၤပှ့ၤကျိဖဲလဲၣ် ပပှ့ၤလၢ KNU အိၣ်လီၤ. နသုးခိၣ်ၡံလ့ဟဲဆှၢန့ၢ်ပှၤကျိဒီဒူၣ်တဲဒၣ်, ပှၤရှဲက့န့ၣ် ပကစၢ်လီၤတဲဝဲ. အဃိန့ၣ် အပျဲၢ်တဂၤလၢဆှၢန့ၢ်အတၢ်ကစီၣ်လၢအိၣ်လၢထံဆၢကီၢ်ဆၢတၢ်စံၣ်ဖျိးတဂၤန့ၣ် ဟီဒ်န့ၣ် အကမၢ်အိၣ်, ဝံၤလၢနၢ်ဟူလၢအကမၢ်တိာ်လၢပျီ, လၢခံတနံၤဒီး အဝဲဒၣ် BGF ကစၢ်တဲလၢ ပှ့ၤကျိလၢသုးခိၣ်ၡံလ့အိၣ်လီၤန့ၣ်, ဟးခး ဟးခးဝံၤဟးဆါ, ဟးခး ဟးခးဝံၤဟးဆါ ပှၤကညီလၢအသံအဖိအမါအိၣ်တ့ၢ်ဒူၣ်န့ၣ် ခီဝဲသ့ၣ်ကလဲၤကွၢ်ထွဲဒၣ်တလါယဲၢ်ပီၢ် အတလါသၢပီၢ် အတလါဘုသးတတဲအမါန့ၣ် တတုၤကိးလါဒဲးဘၣ်, တတုၤဘၣ်အယဲၢ်ပူၤန့ၣ် မ့ၢ်တကနၣ်ဃုာ်ဘၣ်ဃီ. အန့ၣ်န့ၣ် သု KNU ကဲထီၣ် mafia လၢာ်လံ, သုပှၤကညီတနီၤကတဲ သုးခိၣ်ၡံလ့န့ၣ် ကဲပှၤယိပှၤတီ, ကဲဒီးသုးခိၣ်အါစဲးသ့ၣ်တဖၣ်န့ၣ် ကဲပှၤယိပှၤတီ, ပှၤယိပှၤတီတဒူၣ်န့ၣ် အနါထီၣ်လၢာ်လံ. ပှၤတဒူၣ်န့ၣ် အနါထီၣ်လၢာ်လံ. အဃိန့ၣ် အဝဲသ့ၣ်ကက့ၤဒိးန့ၢ်ဘၣ်က့ၤဝဲဒၣ်ကမျၢၢ်ထံဖိကီၢ်ဖိအတၢ်နာ်တခါဘၣ်တခါန့ၣ် ကဘၣ်ဂုာ်ကျဲးစၢးဝဲဖးနးညါဒံး. ကဘၣ်ဂုာ်ကျဲးစၢးဝဲဖးနးညါ. အဃိန့ၣ် ယတလံၣ်သုဘၣ်. သုးခိၣ်ၡံလ့န့ၣ် လဲၤဆါအီၣ်ကျိလၢမီၤဆံၣ်သူး, နသုးခိၣ်ၡံလ့န့ၣ် လဲၤဆါအီၣ်ကျိလၢမီၤဆံၣ်သူး. နသုးခိၣ်ၡံလ့လဲၤဆါအီၣ်ကျိလၢမီၤဆံၣ်သူးန့ၣ် န့ၢ်အကလီၢ် 20 30 ညါလၢက့ယိၤန့ၣ်, အဃိန့ၣ် ကဲကဲ အကမၣ်သ့ၣ်တဖၣ်န့ၣ်တိာ်လၢာ်လံ. အကမၣ်သ့ၣ်တဖၣ်န့ၣ်တိာ်လၢာ်လံ. အဃိန့ၣ် ဆီၣ်ထွဲမၤစၢၤမ့ၢ်အါ, သုစ့အိၣ်ယၤ, သုစ့အိၣ်မ့ၢ်ဧါ, ဆီၣ်ထွဲမ့ၢ်အါ. ဝံၤန့ၣ် သုးခိၣ်ၡံလ့ဟးဒုးထီၣ်ဝဲတၢ်ဒုးဝဲဒၣ်မနုၤန့ၣ် လဲၤဆါန့ၢ်ကဒါမီၤဆံၣ်သူးကျိန့ၣ်, တစိၤလၢသုသးအံၤန့ၣ် သုမၤစၢၤ နသုမၤစၢၤမ့ၢ်ကဲန့ၣ် မၤစၢၤကီး မၤစၢၤလၢသုဖှီၣ်လီၤယၤလီၤန့ၣ်, အဃိန့ၣ် ယကတဲသုးခိၣ်ၡံလ့ဂ့ၤန့ၣ်လၢမဟါလံ, ဘၣ်ဆၣ်သနာ်က့န့ၣ် ပှၤတဲယၤတဂၤဒံး ပှၤတဲယၤ ကၠီတဂၤအိၣ်လၢသုးက့နွံ KNDO, အတဲယၤသးကတဲနၤ သုးခိၣ်ၡံလ့ဂ့ၤတစဲးဒ့မုၣ် နမ့ၢ်ချုးကိးယၤ ယကိးတန့ၢ်တန့ၢ်ဘၣ်အဃိန့ၣ် ယမ့ၢ်တဲဒီး ယကတဲတပူၤဃီလၢ BGF ဆှၢထီၣ်န့ၢ်ယၤ, အပှၤလၢစံၣ်ဖျိးတဂၤဆှၢထီၣ်န့ၢ်ယၤဒီး အပှၤလၢသုးက့နွံပူၤ KNDO အဝဲဒၣ် အသုးရ့ၣ်ခိၣ်အသုးဒ့ခိၣ် ယတတဲသုဘၣ်. ခဲခဲအံၤန့ၣ် KNDO န့ၣ် ပမ့ၢ်ဘၣ်တဲန့ၣ် အကဲဘံၣ်ဘၢလီၤ. အမါတဖီလိၣ်ဖီၣ်ကျိလၢ အဘၣ်လီၤတလိၣ်ခးတၢ် KNDO လၢသုးက့နွံန့ၣ် ခဲကဲဘံၣ်ဘၢလဲၣ်. ဂၢၤသး လၢပှဲၤထီၣ် 77 နံၣ် လၢစီၤဘၣ်အူကၠံမၤထီၣ်ပာ်ဝဲဒၣ် ကညီသုးမုၢ်ဒိၣ်, ကညီသုးမုၢ်ဒိၣ် လၢပယီၤသဟပယီၤတဲဒၣ်လၢ တအူထဲထီၣ် တအူထဲထီၣ် တၢ်မၤဒီးလၢကီၢ်ပယီၤပူၤန့ၣ် သုးန့ၣ် ကဘၣ်အိၣ်တဖုလီၤလၢကီၢ်ပယီၤအပူၤန့ၣ်, ဘၣ်အူကၠံမၤထီၣ်ဝဲဒၣ်လၢ တၢ်ခူသူၣ်ခူလံၤအပူၤလၢ KNDO ဂၢၤသးန့ၣ်, မတၤတဂၤမၤဟးဂီၤလဲၣ်. KNU ခိၣ်နၢ်မၤဟးဂီၤ မၤဟးဂီၤဝံၤသုးခိၣ်ကျၢၢ်နဒါက့ၤမၤဂ့ၤထီၣ် မၤဂ့ၤထီၣ်ဝံၤစီၤၡံလ့က့ၤမၤဟးဂီၤကဒါဒီးလံနထံၣ်ဧါန့ၣ်, အန့ၣ်န့ၣ် ယမ့ၢ်တဲအဲၣ်မၠးထူသုတဲသ အတမ့ၢ်ဘၣ်မတၤဒု, အဲၣ်မၠးထူနာ်က့န့ၣ် ဒ်သိးလၢအဝဲဒၣ် စီၤၡံလ့လီၤ. KNDO ကကဲဟးဒုးထီၣ်ဝဲတၢ် ကပာ်လၢပှၤကျါခံဒုသၢဒုလီၤ. တပာ်လၢပှၤကျါအါဘၣ်. အါလၢ PDF လီၤ. PDF န့ၣ် ဟ့ၣ်လီၤအသး ဟ့ၣ်လီၤအသး ဟ့ၣ်လီၤတပှၢ်တၢၢ်အသးန့ၣ် PDF န့ၣ်သံဒီဒူၣ်. နသုကွၢ်အစးကယံာ်ပံၤန့ၣ် ပှၤကညီလၢသံအါကတၢၢ်န့ၣ် PDF လီၤ. ပှၤဒၣ်ပှၤဟဲလၢပှၤကမၤတၢ်နီၢ်ကီၢ်, တမ့ၢ်ပှၤဟဲဂဲၤလိာ်ကွဲ တမ့ၢ်ပှၤဟဲဂဲၤလိာ်ကွဲဘၣ်အဃိန့ၣ်ဒီး ပှၤသံအါဝဲ, KNDO ဒၢးကံၣ် ဒၢးကံၣ် ဒၢးကံၣ်, KNDO ဒၢးကံၣ် ဒၢးကံၣ် ဒၢးကံၣ်, KNU ခဲခဲအံၤန့ၣ်တဲနၤ, လၢအဝဲသ့ၣ်ကဒၢးအကသီတၢ်ဆ့ကၤသုး ဒီးစိၣ်န့ၣ်ယါ, ဘၣ်သီထီၣ်ဘံၣ်ဘၢဆ့ကၤလီၤခဲခဲအံၤန့ၣ် ဟံးလ့ၣ်နာ်က့ ပှၤညံးန့ၢ်လံ, အဝဲဒၣ် အါစဲးဖိနာ်က့ ပှၤတန့ၢ်အိၣ်တဘျီမး သုးခိၣ်အါစဲးဖိတဲသကိးတၢ်လၢပှၤကညီလၢ Washington န့ၣ်, ဒီးကၠီၤနဒါတဂၤအံၤ သုမၤတန့ၢ်နီတဘျီဘျီလၢၤအီၤ, ပမၤလံတဲဝဲဒၣ် ဘၣ်သ့ၣ်သ့ၣ်အတၢ်ဂီၤခိၣ်န့ၣ်ကဟးဂီၤ, အတၢ်ဂီၤခိၣ်န့ၣ်ပှၤကသ့, နကနၣ်ပၠးမး, ကူၣ်ဧၢကူၣ်သီမၤအၢမၤသီတၢ်လဲၣ်လဲၣ် ပှၤကညီလၢအမၤသုး ကနၣ်အံၤန့ၣ်လၢ န့ၣ် ကၠီၤအဲၣ်နၤလံတၢ်လံ. ပှၤတဲန့ၣ် ပှၤဟ့ၣ်အီၤတၢ်ဆၢကတီၢ်ဒုးဒီး ပှၤအိးဒီးပဲတြီထီဘိလီၤ. နာ်က့လၢပကဃုထံၣ်အီၤဒုး ပဝဲပတၢ်မၤအဂၤအိၣ်ပမၤတချုးဘၣ်. အဒိမ့ၢ်ဟဲဒုးပှၤကတူၢ်လိာ်ယၤ လၢပှၤကဘၣ်လူၤဃ့ကညးလူၤဃုထံၣ်အီၤဒုး ကၠီပှၤတမၤဘၣ်. တၢ်ကလုၢ်လၢသုနၢ်ဟူဘၣ်ခဲအံၤမ့ၢ်ဝဲ KTLA အံၤ တၢ်ပိာ်ခွါတဂၤအံၤန့ၣ် အိၣ်လၢအူပျၢ်, ပှၤတဲ KIC တၢ်ကစီၣ်တဂၤအံၤ အမံၤလၢ စီၤဆၣ်သီ အဖိသၣ်ခွါ, အပၢ်န့ၣ်မၤတၢ်ပၢၢ်ဆၢလၢညါခါခီၣ်တီၤဝံၤတခီလံ. အဃိန့ၣ် အကစၢ်နာ်က့ခဲခဲန့ၣ် ကကဲန့ၢ်ဝဲဒၣ် ကွဲၤထူဝ့မ့ၢ်အီၤလဲၣ် အထွံၣ်အဃိသတးန့ၣ်, အဘၣ်တဲတၢ်ကစီၣ်ဖိစၢ်ယဲၢ် ကနၣ်မ့ၢ်ထံ သုးခိၣ်နဒါဒီးဘျံးတဝဲၢ်ကီၢ်ရ့ၣ်နဲၣ်ရွဲၣ် ပဒိၣ်စီၤအဲၣ်နၤကလုၢ်သ့ၣ်တဖၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် သုးက့လွံၢ်ဟီၣ်ကဝီၤပူၤ ကညီဖီၣ်စုကဝဲၤလၢမ့ၢ်ကီၢ်သူလ့ၤသုးမုၢ်ဒိၣ် KTLA ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ခံဖုအဘၢၣ်စၢၤ တၢ်ဖ့ၣ်ဆၢအံၤ တဆီဘၣ်တဆီ ကဲထီၣ်တုၤလၢတၢ်ဂၤသွံၣ်ဂၤစီၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. KTLA လၢမ့ၢ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် ဘၣ်တၢ်ကရၢကရိဒုးအိၣ်ထီၣ်အီၤဖဲ 2022 နံၣ် လါယူၤလံ 19 သီဒီး အိၣ်ဆီလီၤသးလၢ KNU ကညီဒီကလုာ်စၢဖှိၣ်ကရၢသုးက့ဃု ဒူပျၢ်ယၤကီၢ်ရ့ၣ်တနီၤဒီး လၢသုးက့လွံၢ် ဘျံးတဝဲၢ်ကီၢ်ရ့ၣ်တနီၤန့ၣ်လီၤ. KTLA အိၣ်ထီၣ်ဝံၤအလီၢ်ခံ အါဒံး နတဲန့ၣ်စးလီၤ. ပထံၣ်ဘၣ်လၢတၢ်ဘၣ်ဂံာ်ဂူာ်အိၣ်ဒီး KNLA ဒိၣ်ဒိၣ်မုၢ်မုၢ်တအိၣ်နီတဘျီဘၣ်. ဘၣ်ဆၣ်သနာ်က့လၢသုးက့လွံၢ်တကပၤန့ၣ် တၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ထီၣ်ဝဲဒၣ်ခဲအံၤခဲအံၤ ကယီကယီဒီးပၢၢ်တုၤလၢ KTLA ကူၣ်ခးသံ KNU ခိၣ်နၢ်အသိး KNU တကပၤ နကနၣ်လၢအတဲန့ၣ် KTLA ကူၣ်ခးသံ KNU ခိၣ်နၢ်အသိး, ဟါ, စီၤဆၣ်သီ, နမၤတၢ်ကစီၣ်န့ၣ် နမၤတၢ်ကစီၣ်ပိၢ်စၢ်ကဲလဲၣ်ဟါ. ဖဲလဲၣ် KTLA ကူၣ်ခးသံ KNU ခိၣ်နၢ်အသိး, လၢန KNU ခိၣ်နၢ်မၤလီၤမၢ်ပၠး ပှၤတၢ်ဂီၤဟးလူၤမၤဟးဂီၤ ပှၤတၢ်ဂီၤတၢ်ဖီၣ်, ပှၤဟးလၢယိၤကီၢ်ဟးလူၤဃုဘၣ်ညီ, ပှၤဟးတကၠိၣ်ကၠိၣ်အီၤဒီးဟးလူၤပိာ်ထွဲပှၤခံလၢကါ, ဝံၤန့ၣ်ဟးတဲလၢယိၤလၢမတၤဒု, လၢပှၤတဒူၣ်န့ၣ် ကၠီၤကျိကၠီၤဝၣ် ဝံၤလီၤယိၤကီၢ်ပတုာ်ဘၣ်ညီ, ဟါ ကၠီၤအဲၣ်သီ, ကၠီၤအဲၣ်သီ ကၠီၤအဲၣ်သီန့ၣ် ကၠီၤဆၣ်သီ, တကိးလၢစီၤလၢၤဘၣ်, အကဲမ့ၢ်အီၤလဲၣ်ဖိခွါလံ, အကဲမ့ၢ်အဝဲဒၣ်ကွဲၤထူဝ့ဖိခွါလံအဃိန့ၣ် ကၠီၤဆၣ်သီတဂၤအံၤန့ၣ်, စီၤဆၣ်သီ ဖဲလဲၣ် KTLA ကူၣ်ခးသံ KNA, အဝဲဒၣ် KNU ခိၣ်နၢ်, KNU ခိၣ်နၢ်သံပှဲၤဂၤလံလဲၣ်, နကၠီၤဖိဆံးန့ၣ် လဲၤခးပှၤညီဒီးအဘၣ်သံဝဲ, နမူဂဲၤအမဲလီၤမၢ်ခံဘ့ၣ်န့ၣ်, ပှၤအိၣ်လၢပှၤကစၢ်လီၢ်လီၤ သုဟဲလၢပှၤတၢ်လီၢ်လဲၤလဲၤလီၤ. KIC ပျုၢ်, KIC မၤတၢ်ကစီၣ်ကစၢ်အီၤဒီးပျုၢ်, စီၤဆၣ်သီ, စီၤဆၣ်သီတဂၤအံၤနာ်က့န့ၣ် အမ့ၢ်တဲတၢ်ကစီၣ်န့ၣ် အတဝဲတဲနၢၤတဲဖီတၢ်တခီဒ့လီၤ. နတဲတၢ်ကစီၣ်တီတီလိၤလိၤမ့ၢ်တဘူၣ်ဘၣ်န့ၣ် တဲလၢတဂ့ၤ, န KIC တၢ်ကစီၣ်တၢ်သန့ၤန့ၣ် ဖျိကွံာ် ကီးထီၣ်ဆဲးလဲၤကွံာ်ဝဲ KTLA အိၣ်ဆီလီၤသးတၢ်လီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် ကဆဲးလဲၤအသးဒ်အံၤဆံးလဲၣ်, ဒီးလၢတၢ်ကဘှါရှဲဝဲ ကညီဖီၣ်စုကဝဲၤခံဖုတၢ်ဖ့ၣ်ဆၢအဂီၢ်န့ၣ် တၢ်အဆၢကမ့ၢ်တၢ်မနုၤသ့ၣ်တဖၣ်လဲၣ်. ဒ်ကညီကွဲၤလ့လိၤဆဲးကျိးသံကွၢ်ဒီး ခံကီၢ်ခံကပၤခိၣ်နၢ် ပှၤဘၣ်မူဘၣ်ဒါအသိးန့ၣ် လၢတၢ်ကဘှါရှဲ တဲသကိးဝဲဒၣ်တၢ်ဂ့ၢ်ကီသ့ၣ်တဖၣ်အံၤအဂီၢ်န့ၣ် အဝဲသ့ၣ်ခံကီၢ်ခံကပၤ အိးထီၣ်န့ၢ်သကိးလိာ်သး ပဲတြီကစီဒီအဂ့ၢ် စံးဝဲဒၣ်န့ၣ်လီၤ. KTLA န့ၣ်မး လၢညါခါန့ၣ် ကဲလဲၣ်, ဟါ, စီၤအဲၣ်သီ, ကနၣ်ယၤမ့ၢ်ထံ, ကနၣ်ယၤမ့ၢ်ထံ, ယခီယကဆီဘၣ်ဒီးယ phone တဘီ, ကနၣ်ယၤမ့ၢ်ထံ, လၢညါခါလံၤလံၤန့ၣ် သုးခိၣ်အဲၣ်ခွံန့ၣ်တူၢ်လိာ် တဲသကိးတၢ် လၢသုးက့ခိၣ်တၢ်မုၢ်လၢ်, သုးက့ခိၣ်လၢမုၢ်လီၤ. ဘၣ်ဆၣ်သနာ်က့ ဒ်သိးဒီးအဝဲသ့ၣ်တဲဝဲဒၣ်န့ၣ် တမၤထွဲဝဲဒၣ်ဘၣ်. ဟဲက့ၤတဲသကိးတၢ်, မ့ၢ်တဲသကိးန့ၣ် မၤသကိးန့ၣ် တမ့ၢ်လၢပှၤကက့ၤထီဘဲတစဲးဘၣ်. ပှၤမ့ၢ်လဲၤတဲသကိးလၢအဝဲသ့ၣ်န့ၣ် အဘၣ်က့ၤထီဘဲတစဲးမး ပှၤတဲသ့. နန့ၣ်နပဒိၣ်အဲၣ်နၤ, နကျိၣ်အဲၣ်နၤတဒုန့ၣ်, ဟးဃုသ့ၣ်ညါအဂ့ၢ်တစဲးဖိ. နဝၤစီၤအဲၣ်, စီၤဆၣ်သီ, ဆၣ်သီ ဆၣ်သီ, နအိၣ်လၢအူပၠးခဲန့ၣ်, နအိၣ်လၢအူပၠးခဲခဲအံၤန့ၣ် နမိၢ်နပၢ်အိၣ်လၢအူပၠးခဲစ့ၢ်ကီးလီၤ. တဲတၢ်ကစီၣ်န့ၣ် နတဲယိယိတီတီ, နတဲမ့ၢ်တဘူၣ် နမ့ၢ်ဘၣ်ပျံၤကွဲၤထူဝ့, နမ့ၢ်ဘၣ်ပျံၤကၠီၤအဲၣ်နၤ, နမ့ၢ်ဘၣ်ပျံၤ KNU ခိၣ်နၢ်န့ၣ်, ဟးထီၣ်ဝဲ, နထီၣ်ကၠိဖျိ, နထီၣ်ကၠိဖျိမ့ၢ်နီၤလီၤ. လဲၤဃုဖံးဃုမၤလၢမ့ၢ်မ့ၢ်နီၢ်နီၢ်န့ၣ်, မ့ၢ်သ့မ့ၢ်ဘၣ်န့ၣ် လဲၤဃုဖံးဃုမၤလၢကွ့ၢ်ကိးန့ၣ် နကန့ၢ်က့အါနမးန့ၣ် နတဲ KIC တၢ်ကစီၣ်ဒံး, နီၤ, ယကတဲနၤ, ဆၣ်သီ, စကဲမူကတဲနၤ ကနၣ်မ့ၢ်ထံ ကဆီဘၣ်ထီၣ် phone. နတဲတၢ်ကစီၣ်ပှဲၤဘျီလဲၣ်န့ၣ် ဝဲမးလၢယကနၣ်ကုကျၢနၣ်ကုကျၢမးမးန့ၣ်, ဝံၤန့ၣ်သုတဲတၢ်ကစီၣ်မ့ၢ်ဝံၤလၢ KIC အပူၤန့ၣ်, က့ၤဖးက့ၤ နသု comment တက့ၢ်. ဝံၤန့ၣ် အီ comment တဒူၣ်အံၤမၤသးကဲလဲၣ်, comment တခါမၤသးကဲလဲၣ်န့ၣ် သုဃုသ့ၣ်ညါမ့ၢ်ဝံၤန့ၣ် က့ၤ reply နဝၤ, တဲတခီဒ့တခီတၢ်နီတစဲးတက့ၢ်. သုမ့ၢ်ပျံၤတၢ်ခီဒ်န့ၣ် တဲတၢ်ကစီၣ်တဂ့ၤ. တဲနီတစဲးတက့ၢ်. နမ့ၢ်တဲတၢ်ခီ KTLA ကူၣ်သံဝဲဒၣ် KNU ခိၣ်နၢ်တနီၤ, ဟါ, KTLA သံပှဲၤဂၤလံလဲၣ်. ခဲခဲအံၤန့ၣ် နဘၣ်ဒိယဲၢ်ဂၤ, နီၤ, ခဲခဲအံၤန့ၣ် ဘၣ်ဒိယဲၢ်ဂၤ, good. You looking for it. နဟးလူၤဃုဒီးနန့ၢ်ဘၣ်ဝဲဒၣ်န့ၣ်, ဟါ, ဝံၤန့ၣ် လၢ KTLA လၢညါခါအပူၤကွံာ်တနံၣ်န့ၣ်, အသံပှဲၤဂၤလဲၣ်, ပှၤလဲၤခးအီၤလၢ ပှၤကညီလဲၤခးပှၤကညီလၢစၢၤပူၤန့ၣ်, အန့ၣ်န့ၣ် KTLA လဲၤခးသံပှၤကညီပှဲၤဂၤလံလဲၣ်, တခးနီတဂၤဒံးဘၣ်. ကၠီၤအဲၣ်နၤ, ကျိၣ်, ကျိၣ်အဲၣ်နၤ, နီၤ, ကဲပဒိၣ်ပျုၢ် ပဒိၣ်ကၠီၤ ပဒိၣ်နါကၠီၤ ပဒိၣ်ဟးဂီၤ, ပဒိၣ်န့ၣ် အမိၢ်ဒ့အီၤခါလၢအီၣ်ဘၣ်တၢ်ဆီဟးဂီၤအဃိန့ၣ် ကၠီၤအဲၣ်နၤဟးဂီၤဝဲတုၤလၢမုၢ်မဆါတနံၤညါအံၤန့ၣ်, ကၠီၤအဲၣ်နၤ, တဲတၢ်ကစီၣ်န့ၣ် ဖဲနကတဲမရၤတနာ်နၤဘၣ်, နဝၤ ဆၣ်သီ, တဲတၢ်ကစီၣ်လၢ KIC န့ၣ် ဆိကမိၣ်န့ၣ် တန့ၢ်လါလဲဖးဒိၣ်ဘၣ်ယံၤ, လဲၤမၤတၢ်လီၢ်လီၢ် နကတဲတၢ်ကစီၣ်လၢ KIC လဲၤမၤတၢ်မၤလၢရွှေကုက္ကိုလၢဃဲသဲယိာ်န့ၣ်, နကန့ၢ်က့အါဒံး, နတဲကလီဘၣ်, နတဲပယီၤဘၣ်, နတဲပှၤကညီဘၣ်, ဝဲန့ၣ်န့ၣ်န့ၣ် နလဲၤနီၤဖဲလီၤ, နန့ၢ်က့အါနမးန့ၣ် နတဲန့ၢ် KIC တၢ်န့ၣ်, ဆၣ်သီ မၤပှံၢ်အီၤယၤမးမးလီၤနၤန့ၣ် န့ၣ်လီၤ. ခံခီခံကပၤ အိးထီၣ်သကိးန့ၢ်လိာ်သးပဲတြီ 3 နံၣ်ဃၣ်ဃၣ်လံဘၣ်ဆၣ် တၢ်မိၢ်လံၤမိၢ် တၢ်လၢပှၤအိးထီၣ်န့ၢ်လိာ်သးပဲတြီန့ၣ် ပှၤတတဲလီၤလၢ သီလၢအတီၢ်ပူၤကမၤပျးသုဘၣ်. အအံၤ KIC နမ့ၢ်နၢ်ဟူတၢ်ကစီၣ်လဲၣ် AW အဖိလ့တဘီ, AW ဖိလ့ကၠီၤအဲၣ်နၤန့ၣ် မ့ၢ်နသုဟ့ၣ်လီၤဘၣ်တၢ်ကလုၢ်လၢသုကမၤဖျိး KTLA လၢသီလၢအတီၢ်ပူၤန့ၣ် ပှၤတဲဝဲဒၣ်န့ၣ် မ့ၢ်ဧါတမ့ၢ်ဘၣ်န့ၣ် ကၠီၤဖိလ့ကစံးဆၢတၢ်ယဲလဲၣ် လၢ AW တဘီ ပှၤကညီလၢအိးထီၣ်န့ၢ်အပှၤကလုာ်ကျဲန့ၣ် လၢကဘၣ်မၤပျီမးအပှၤကလုာ်န့ၣ် ဟါ ပှၤဆှၢန့ၢ်ပှၤတၢ်ကစီၣ်န့ၣ် တမ့ၢ်လၢပှၤဆှၢနါစိၤဘၣ်, ပှၤဆှၢန့ၢ်ပှၤတၢ်ကစီၣ်န့ၣ် အိၣ်လၢအဝဲသ့ၣ်ကျါလီၤ. နီၤ, အဃိန့ၣ် အအံၤယတဲလီၤနၤဝံၤ နမ့ၢ်နၢ်ဟူန့ၣ် ဆၣ်သီ, ပှၤကညီလၢသ့ၣ်ညါဝဲဒၣ် ဆၣ်သီအ Facebook န့ၣ် လဲၤဆှၢန့ၢ်ယၤတဘီ, တဲအီၤစကဲမူတဲနၤ, စကဲမူမးန့ၣ် လဲၤ interview ကၠီၤအဲၣ်နၤလၢကၠီၤဖိလ့, လၢအမ့ၢ်ဝဲဒၣ်မ့ၢ်အၢၣ်လီၤ ဖဲထီၣ်ဝ့ၢ်တူၢ်ရ့ၣ်ဖိဝံၤအလီၢ်ခံန့ၣ် လၢကဘၣ်မၤဖျိးဆိ KTLA န့ၣ် လၢသီလၢအတီၢ်ပူၤန့ၣ် မ့ၢ်တမ့ၢ်န့ၣ် မ့ၢ်ကၠီၤအဲၣ်နၤလၢကၠီၤဖိလ့စံးဆၢလၢအထးခိၣ်တဘီ, ဟါ ဆၣ်သီ တဲတၢ်န့ၣ်တဲလၢယကနၣ်မုာ် နဝၤ, မ့ၢ်တဲတၢ်ကစီၣ်န့ၣ် တဲခံခီခံကပၤလၢာ်, တဘၣ်လီၤတဲတကခီပၤနီတဘျီတဂ့ၤ. ဝဲန့ၣ်တမ့ၢ်လၢသုမၤလၢသုခရဲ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 ဘၣ်. လၢနသုခရဲတဒူၣ် သုမၤပှဲၤသးကိးနံၤဒဲးကိးနၤဒဲးလီၤ လၢသုခရဲတဒူၣ်. မၤသးမ့ၢ်မ့ၢ်နီၤ တအိၣ်ဖျါထီၣ်နီတမံၤလံဘၣ်န့ၣ်လီၤ. KTLA သုးက့လွံၢ်တကပၤစံးဝဲဒၣ်လၢ KNU သုးက့လွံၢ်ခိၣ်နၢ် မၤသကိးတၢ်ဒီးဒုၣ်ဒါအဃိ လ့ၤတက့ၤမၤသကိးတၢ်တသ့ဘၣ်အိၣ်ဝဲဒၣ်အသိး အမ့ၢ်ဝဲ ယတဲဒၣ်နတထံၣ်အီၤ, နထံၣ်ဒီးနမ့ၢ်မၤလီၤဒီးယတၢ်လီၤတဲာ်ဝဲဒၣ်န့ၣ် အတန့ၢ်ဘၣ်. Okay, ဟဲမၤစၢၤယၤတက့ၢ်. အဃိန့ၣ် အဃိန့ၣ် ဆၣ်သီ လဲၤသံကွၢ်န့ၢ်ယၤကၠီၤဖိလ့လၢကၠီၤအဲၣ်နၤလၢကၠီၤလါဒိၣ်ကၠီၤပှၤဒံး လၢဟ့ၣ်လီၤတၢ်ကလုၢ်လၢကဘၣ်မၤဖျိး KTLA အဝဲဒၣ် သၢလါအတီၢ်ပူၤန့ၣ် မ့ၢ်စကဲမူတဲလၢန့ၣ် အဘၣ်အကမၣ်န့ၣ် မ့ၢ်တဲလၢအဝဲသ့ၣ်ကစၢ်ထးခိၣ်လၢ တမ့ၢ်ဘၣ်မ့ၢ်ညံဘီ အမ့ၢ်ညံဝဲန့ၣ်မး မ့ၢ်တၢ်ဝဲဖီၣ်ဃံအီၣ်ထးခိၣ်န့ၣ် 77 ဖျၢၣ် မ့ၢ်ဘျါဖျၢၣ်ထီဖျၢၣ်တုၤလၢတဃၣ်ညါ အီၣ်တၢ်ဝံတၢ်ဆၢန့ၣ်တဂ့ၤ. ညံမ့ၢ်ဘူၣ်ညံ အန့ၣ်န့ၣ် နသုအိးထီၣ်ကျဲလၢပှၤက့ၤမၤသကိးလၢသု, နသုမၤသကိးလၢဒုၣ်ဒါဒီး မ့ၢ်လၢကျိချံကျိသၣ်, ကျိလၢသုမၤန့ၢ်ပယီၤသုးမီၤစိရိၤ, ကျိလၢသုမၤန့ၢ်ဝဲဒၣ် ပယီၤအတစိၢ်တဒိၣ်န့ၣ် သုလဲၤပာ်ဖဲလဲၣ်. ဟါ, သုလဲၤပာ်ဖဲလဲၣ်. သုလဲၤထီၣ်ဆၢလၢကၠီၤမဲဒီးဖိန့ၣ် လၢမုၢ်နၤတၢ်ခံး, သုပျဲၢ်ဘၣ်လဲၤထီၣ်န့ၣ်, လၢတၢ်ပျံၤတၢ်ဖုးန့ၣ် နဘၣ်လဲၤဆၢန့ၢ်က့ၤပှၤကျိပှၤဝါန့ၣ်, ဟါ, နပယီၤသုးလၢနသုန့ၢ်ဝဲဒၣ်တဒူၣ်န့ၣ် နဂၤ 20 ဘျဲၣ် ဂၤ 40 ဘျဲၣ်န့ၣ်, အက့ၤအိၣ်ခိးကဒါက့ၤဃဲဃဲလံမ့ၢ်, ဟါ, ဆၣ်သိး, တဲတၢ်ကစီၣ်တဲမ့ၢ်မ့ၢ်နီၤ, ယကပျးသုအဂီၤအိၣ်ခိး, ယလိအ Facebook တန့ၢ်နီတထံၣ်ဘၣ်. KNU တကပၤစ့ၢ်ကီးစံးဝဲဒၣ်လၢ KTLA လၢ အဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်အဲၣ်ခွံကိးကီၤလၤဘိအံၤ ဖီၣ်ဒါမၤတံာ်တာ်ဝဲဒၣ် ကရၢမိၢ်ပှၢ်တၢ်ဖံးတၢ်မၤဒီးတၢ်ပၢတၢ်ပြးန့ၣ် မတဂၤမးတလဲၤမၤတံာ်တာ်မၤတၢ်မၤဘၣ်. အဲၣ်ခွံအိၣ်လၢအဲၣ်ခွံကစၢ်လီၢ်လီၤ. အဲၣ်ခွံဘါတၢ်ကိးနံၤဒဲးလီၤ. အဲၣ်ခွံအိၣ်လၢကစၢ်လီၢ် အဲၣ်ခွံကစၢ်ရဲၣ်ကျဲၤကစၢ်တၢ်ဖံးတၢ်မၤလီၤ. ကျဲမုၢ်ခိၣ်မးအဲၣ်ခွံတလဲၤဘၣ်. အဲၣ်ခွံတဟးလူၤဃုစိၤစၢ်အဝဲသ့ၣ်အိၣ်တၢ်လီၢ်ဖဲလဲၣ်. အဲၣ်ခွံတဟးလူၤစိၤစၢ်အဝဲသ့ၣ်သူၣ်ထီၣ်တၢ်လီၢ်ဖဲလဲၣ်နီတဘျီဘျီဘၣ်. အဝဲသ့ၣ်လီၤဟးလူၤဃုစိၤစၢ်ကီၤလၤဖိအိၣ်ဖဲလဲၣ်. လဲၤလီၤလၢဝ့ၢ်မတၤ အဝဲဒၣ်သဝီပူၤန့ၣ် နသုသ့ၣ်ညါအဲၣ်ခွံအိၣ်တၢ်လီၢ်ဧါ. ဘၣ်လဲၤလီၤလၢကမိၣ်သ့န့ၣ် အဲၣ်ခွံန့ၣ် အလဲၤသူၣ်ထီၣ်စခါဖဲလဲၣ်. အဲၣ်ခွံလဲၤလီၤလၢသဝီပူၤ အဲၣ်ခွံလဲၤလီၤဃုအဝဲသ့ၣ်တဘျီဘျီန့ၣ် သုဆိကမိၣ် ဟါ အဲၣ်ခွံတဟးလူၤဃုဝဲစိၤစၢ်ပှၤဂ့ၢ်ဘၣ်. အဲၣ်ခွံတမၤသကိးတၢ်လၢအဝဲသ့ၣ်ဘၣ်နာ်က့န့ၣ် အဂ့ၤကတၢၢ်လီၤ. ပှၤကညီလၢမ့ၢ်ပာ်လီၤသးလၢယၤယမၤတၢ်လၢယပှၤကလုာ်အဂီၢ်န့ၣ် ပတမၤသကိးလၢဒုၣ်ဒါဘၣ်. ဆၣ်သိး န့ၣ်လီၤ. လၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် အသီတဘျီကဒီး ဖဲလါယူၤလံ 13 သီနံၤန့ၣ် တၢ်ကဲထီၣ်သးလၢ KTLA ခိးခးဝဲ KNU ခိၣ်နၢ်သ့ၣ်တဖၣ်ဖဲ အဝဲသ့ၣ် လဲၤတၢ်မၤလိပျၢ်အမူးလၢသုးရ့ၣ် 12 ဝံၤ ပဟဲက့ၤလၢကျဲအကတီၢ်န့ၣ်လီၤ. လၢခံခီခံကပၤတၢ်ဖ့ၣ်ဆၢအံၤ ကလီၤကဆှါကွံာ်အဂီၢ် ပှၤတဲလီၤဝံၤလံ လၢအပူၤဝဲ 2 သီန့ၣ် ဟဲတၢ်လီၢ်ဝဲန့ၣ်ဝဲန့ၣ်တဂ့ၤ ဝံၤန့ၣ်သုလဲၤခိးတရီၤပှၤညီန့ၣ် သုဟးကိးလဲၤပဲာ်ဆူးပဲာ်ဆှါလၢယိၤကီၢ်တကပၤ ဟးအိၣ်ခိးဝဲကျဲ ဟးပဲာ်ဝဲကျဲန့ၣ် ပမ့ၢ်ပာ်သးလၢနၤနခးယၤယခး ပဘၣ်ဟးပဲာ်လိာ်သးကျဲအလီၢ်တအိၣ်, ပဘၣ်ပျံၤလိာ်သးလၢကျဲအလီၢ်တအိၣ်. အဝဲဟးလူၤဃုဟးလူၤဃုဝဲညီ, ဃုဃုဝဲညီဘျီန့ၣ် ကၠီၤအဲၣ်နၤအိၣ်ခိးလံတၢ်, ဃုဃုဝဲညီဘျီ ကၠီၤအဲၣ်နၤအိၣ်ခိးလံတၢ်, ပဒိၣ်လံအီၣ်လီၤတၢ်, ပဒိၣ်နါစိၤ, ပဒိၣ်ပျုၢ်ပဒိၣ်စှီၤ, ပဒိၣ်လၢအီၣ်ဝဲဒၣ် ပှၤကမျၢၢ်ထံဖိကီၢ်ဖိကမျၢၢ်လၢ အမဲာ်ဆှးတသ့ဟီၣ်ဆးဒၣ်ကၠီၤအဲၣ်နၤ ခိၣ်နၢ်ပှၤဘၣ်မူဘၣ်ဒါအတၢ်ပာ်သးအိၣ်ဝဲဒ်လဲၣ်အဂ့ၢ်န့ၣ် ပကပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိ ဒ်လာ်အသိးအံၤန့ၣ်လီၤ. အဝဲသ့ၣ်အိးထီၣ်ဃာ်ဝဲဒၣ်ပဲတြီထီဘိလၢ တၢ်ကဘှါရှဲတၢ်ဖ့ၣ်ဆၢအဂီၢ်ဒီး တၢ်ပ့ၢ်ဆှၢန့ၣ် သုကဘၣ်ဘှါရှဲဒီးနသ့ၣ်ညါ, ဆၣ်သိး, တၢ်ကစီၣ်ဝဲအံၤန့ၣ် တဲစကဲမူတဲဝဲဒၣ်လၢတၢ်ပ့ၢ်ဆှၢဝဲန့ၣ် သုဘၣ်လိၣ်ဘှါရှဲလၢတၢ်လီၢ်တၢ်ကျဲနီတမံၤမံၤဘၣ်. တၢ်ဝဲအံၤန့ၣ် လူၤ KTLA တဂ့ၤ, KTLA မၤလၢကစၢ်ကျိၤကျါ, အဝဲသ့ၣ်ဘၣ်သးဒုးအါဒုးလၢကစၢ်ကျိၤကျါ, KTLA ဒုးအါလၢ PDF ဖိလၢကစၢ်ကျိၤကျါဝံၤလီၤ. မ့ၢ်တဟးလူၤဃုဝဲညီ, မ့ၢ်တဟးမၤစိာ်ပ့ၤပိာ်ဝဲညီဘၣ်န့ၣ် မတဂၤမးတခးဘၣ်. အဝဲန့ၣ်န့ၣ် တလိၣ်နီၢ်ဆိလၢ တၢ်နီတဖုနီတဝဲဒၣ်ဘၣ်. အိးထီၣ်ကျဲနာ်က့ အိးထီၣ်လၢကမၤသံပှၤညီ, အိးထီၣ်ကျဲနာ်က့ အိးထီၣ်ကျဲလၢကမၤလီၤမၢ်ပှၤညီလီၤဒီး ဆၣ်သိး, လဲၤတဲန့ၢ်အကၠီၤဖိလ့လၢကၠီၤအဲၣ်နၤတဘီ, လၢနသုတၢ်ကူၣ်တၢ်ဖးလီၤလၢ KTLA အဖီခိၣ်လၢသုကမၤသံ သုကမၤပူၤဖျဲး, သုကမၤလီၤမၢ်ဝံၤလၢ 3 လါအတီၢ်ပူၤန့ၣ်, လၢလါ September 2023 န့ၣ် နသုတဲတဘျီလံ, တုၤလၢ December န့ၣ်အိၣ်တသ့ဘၣ်, သုနီၣ်ဘၣ်ဒံးဧါ. အန့ၣ်ကၠီၤအဲၣ်နၤတဲလၢန KIC တၢ်ကစီၣ်ဖီခိၣ်လီၤ. အအံၤန့ၣ်တဲလၢတၢ်အိၣ်ဖှိၣ်ပူၤလီၤဒံး, အမ့ၢ်တမ့ၢ်န့ၣ် နလဲၤသံကွၢ်တဘီ, နလဲၤသံကွၢ်တဘီ, နဘၣ်သးတဲညီတၢ်ကစီၣ်တဘၣ်ဘၣ်န့ၣ် ဒီး KTLA သုးဖိတၢ်ဖီလာ်သ့ၣ်တဖၣ် ဟဲထံၣ်လိာ်သးအိၣ်တဒူၣ်ခံဒူၣ်လံဘၣ်ဆၣ် လၢတၢ်ဖီခိၣ်တဖၣ်န့ၣ် တတူၢ်ထံသးဘၣ်အဂ့ၢ် ဘံၣ်တဝဲကီၢ်ရ့ၣ်နၣ်ရံၣ် ပဒိၣ်စီၤအဲၣ်နၤစံးဝဲဒ်အံၤန့ၣ်လီၤ. တခါလၢပကိးဘှါရှ့ ပကိးဘှါရှ့အိၣ်လၢအနံၣ်ညါမ့ၢ်နီၤ, ပှၤလၢဆံးဆံးဖိဒုးဟဲမၤလၢအဖီလာ်ပှၤလၢ ပှၤဆံးဆံးဖိခးသကိးလၢသုလံသုသးတမုာ်, သုအဲၣ်ဒိးလၢသုးခိၣ်အဲၣ်ခွံက့ၤဒီလီၤကဒွံလၢသုဖီလာ်, ထဲထဲန့ၣ်လီၤသုတၢ်ကူၣ်, အဘၣ်လဲၣ်, ဘျဲၣ်စ့ဒၣ်လဲာ်, ဖိလ့ဒၣ်လဲာ်, ဖုဘီဒၣ်လဲာ် တဲဝဲဒၣ်စ့စ့လီၤဒီး သုးခိၣ်ကျၢၢ်ဒၣ်လဲာ် သုးခိၣ်အဲၣ်ခွံမ့ၢ်တအိၣ်ဘၣ်န့ၣ် KTLA လီၤမၢ်လံဒီး သုအဲၣ်ဒိးမၤလီၤမၢ်တတီလီၤဒီး ပှၤပျဲၢ်ပှၤဒိးမၤဒၣ်လဲာ်နသုလံ. ပှၤကစၢ်တက့ၤဘၣ်နာ်က့လၢသုအိၣ်ဘၣ်နာ်က့အဘၣ်လီၤ. ဟါ ကၠီၤအဲၣ်နၤ နထဲဝ့လီၤန့ၣ် ထဲချီးမါအိၣ်တဂၤခံဂၤအိၣ်ခိး ယကပျးသုကၠီၤအဲၣ်နၤအမါဖိသၣ်ခံဂၤ နဟဲမးတဒူၣ်ခံဒူၣ်မးနီၤ, မ့မ့ၢ်အဝဲသ့ၣ်ဒုးခီဆၢပှၤလၢတဟဲဘၣ်လၢတက့ၤလီၤ. ဒီးပဝဲနာ်က့ ပအိၣ်ခိးတၢ်ဆၢကတီၢ်တချုးကီးဘၣ်ဒီး လၢဒုၣ်ဒါဒီးပှၤပာ် နအိၣ်ခိးတချုးဘျီ နဘၣ်မၢဝဲလဲၤခးလီၤဘၣ်ညီန့ၣ် တၢ်ဆၢကတီၢ်ဒုးဒီး ပှၤအီၣ်ဒီးပဲတြီထီဘိလီၤ. လၢပကဃုထံၣ်အီၤဒုး ပဝဲပတၢ်မၤအဂၤအိၣ်ပမၤတချုးဘၣ်. အဒိမ့ၢ်ဟဲဒုးပှၤကတူၢ်လိာ်ယၤ လၢပှၤကဘၣ်လူၤဃ့ကညးလူၤဃုထံၣ်အီၤ တလီၤဃ့ကညးဘၣ်. သုမ့ၢ်တလူၤခးဘၣ်ဘၣ်လံ. တလီၤဃ့ကညးဘၣ်, တလီၤလူၤခးဘၣ်န့ၣ် အဝံၤလီၤ, ရှင်းရှင်းလီၤ. ပှၤအိၣ်လၢပှၤကစၢ်လီၢ်ကစၢ်ကျဲတနံၣ်ခံနံၣ်လံပှၤအိၣ်သ့, သုလီၤသုဟးလူၤဃုဒၣ်နဟါ, နသုလီၤနသုဟးလူၤဃုဒၣ်. မ့ၢ်န့ၣ် KTLA လဲၤထီၣ်သုတၢ်လီၢ်ပှဲၤတီၤလံလီၤ. သုလဲၤထီၣ်ပှၤတၢ်လီၢ်ပှဲၤတီၤလံ လဲၤက့ၤကွၢ်တထံၣ်ကၠီၤအဲၣ်နၤ, အဲၣ်နၤ ခဲခဲအံၤနာ်က့န့ၣ် သုဒ့တၢ်ဘၣ်ပျဲန့ၢ်သုတၢ်လီၢ်ဒီးလံမ့ၢ် ဘၣ်ပဒ့ထီၣ်ပှၤသးလံမ့ၢ် သုဟဲထီၣ်အိၣ်တနံၤန့ၣ်, တချုးလၢတၢ်ခးကဲထီၣ်ဘၣ်ဒိယဲၢ်ဂၤဘၣ်န့ၣ်, KTLA ဘၣ်ဒိအီၤဒုန့ၣ် အဝဲဒၣ်ဆၣ်သီ တလဲၤသံကွၢ်တၢ်ဘၣ်. နမၢဝဲလၢ KNU ဘၣ်ဒိတကပၤန့ၣ် ဆၣ်သီမဲာ်သၣ်ချံဖျိးထီၣ်က့ၤမး, ဆၣ်သီဧၢ မၤသးမ့ၢ်မိၢ်နီၤ, အအံၤယမၢနလဲၤသံကွၢ်ကၠီၤအဲၣ်နၤလၢကၠီၤဖိလ့နီၤ, လၢအဟ့ၣ်လီၤတၢ်ကလုၢ်လၢကဘၣ်မၤဖျိး KTLA သၢလၢအတီၢ်ပူၤန့ၣ် မ့ၢ်တမ့ၢ်မၢလဲၤသံကွၢ်ဒ်, မ့ၢ်လံယၤန့ၣ် မၢအကိာ်ပူၤဝ့ဒီး ဒ်န့ၣ်အသိး ကဒဲကဒဲအဘၢၣ်စၢၤ တၢ်ကဲထီၣ်သးသုးတအိၣ်တဂ့ၤအဂီၢ် အဝဲသ့ၣ်ဟ့ၣ်လီၤတၢ်ကလုၢ်လၢ အိၣ်ပာ်စၢၤလၢတဂၤလၢလီၢ် အမ့ၢ်ဝဲ ဘှါရှဲတၢ်ဖ့ၣ်ဆၢအဂီၢ် အဝဲသ့ၣ်အိးထီၣ်ဃာ်စ့ၢ်ကီးဝဲဒၣ်ပဲတြီဘၣ်ဆၣ် တၢ်တဟဲဆဲးကျိး မ့ၢ်နသုးရ့ၣ် 10 အိၣ်လၢအကစၢ်လီၢ်ကစၢ်ကျဲန့ၣ် မတဂၤမးတလဲၤလူၤဘၣ်. အတအိၣ်လၢအကစၢ်လီၢ်ကစၢ်ကျဲဘၣ်အဃိန့ၣ် အလဲၤလူၤဝဲ သုအိၣ်တသ့ဒီး သုဃုတၢ်သံ, သုဃုတၢ်ဘၣ်ဒိဘၣ်ထံး, သုအဲၣ်ဒိးထံၣ်လၢကမျၢၢ်ထံၣ်ကမၣ် KTLA အဃိန့ၣ်သုမၤလီၤ. တကမၣ်ဘၣ်. ဆၣ်သီ က့ၤဖးန comment န့ၣ် ဘၣ်ဂ့ၤ KTLA အသုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဂီၢ်ဂ့ၢ်စီၤနဒါစံးစ့ၢ်ကီးဝဲဒ်န့ၣ်လီၤ. မ့ၢ်ခဲခဲဒ်တၢ်ဝဲဒ်နာ်က့ပအိးထီၣ်ပဲတြီထီဘိလီၤမး ဒီးတၢ်ကူတၢ်ဖိအဂီၢ်ဒီးတၢ်တဲသကိးဒ် အဝဲန့ၣ် တၢ်ကီတၢ်ခဲတအိၣ်ဘၣ်တၢ်ခါန့ၣ်နီၤ နာ်က့ ခဲခဲတထံၣ်ပှၤဟဲဆဲးကျိးဘၣ်နီတဂၤန့ၣ် ပတဲဒီး လီၤလီၤခဲခဲဒ်အိၣ်ဘၣ်ကဲတဂၤ အဝဲသ့ၣ်လၢကလဲၤဆဲးကျိး KTLA လၢတၢ်ဃူတၢ်ဖိးတအိၣ်ဘၣ်. လၢညါခါမူဂ့ၤနာ်က့လဲၤလီၤအိးထီၣ်တၢ်ဒုးန့ၣ်မး ပှၤမ့ၢ်ဆီတလဲဘဲးတစ့မး ပှၤလဲၤခးသကိးလီၤသ့ သုနီၣ်ဘၣ်ဒံးဧါ. ဘဲးတစ့န့ၣ် အရ့ဒိၣ်အီၤ. ဟါ, ပမ့ၢ်မၤလၢပှၤကလုာ်အဂီၢ်လံန့ၣ် မတၤဒုတစ့ မတၤဒုတစ့မး အရ့တဒိၣ်ဘၣ်. ခဲခဲလဲၤထီထီၣ်မ့ၢ်လၢပယီၤတစ့မး အရ့ဒိၣ်အီၤန့ၣ် ဆဲးပျုၢ်သးမူဂ့ၤနာ်က့ ဘၣ်ခးဝဲ ဒ်န့ၣ်အသိးလီၤ. KTLA သုးက့ 4 တၢ်ဖီလာ်ပှၤသုးဖိသ့ၣ်တဖၣ်န့ၣ် တဲသကိးတၢ်သ့ လဲၤတပူၤဃီအီၣ်တပူၤဃီဒီး KNLA သုးက့ 4 လီၤ. ဘၣ်ဆၣ်အခိၣ်လၢတၢ်ဖီခိၣ်တဂၤခံဂၤန့ၣ် ခီဖျိလၢ အခိၣ်လၢတၢ်ဖီခိၣ်တဂၤခံဂၤန့ၣ် ကိၢ်တဂ့ၤသုးခိၣ်အဲၣ်ခွံန့ၣ် အတမၤတံာ်တာ်နသုဘၣ်. အပျဲၢ်ဘၣ်သးမၤတၢ်လၢသု အပျဲဝဲလံ. အကစၢ်တဂၤလီၤသုလီၢ်ကီအဃိန့ၣ် ဒီးအပျဲၢ်ဟဲက့ၤလံ အခိၣ်တဟဲက့ၤလီၤဒုး ပကတဲလၢလၢ အခိၣ်တဂၤန့ၣ် က့ၣ်အခိၣ်တဂၤန့ၣ် တဘျီကီတၢ်ဃူတၢ်ဖိးဘၣ်ဒ်ဒ်န့ၣ် သုတဲန့ၣ်တသ့ဘၣ်. ပှၤကညီတဂၤတဂၤန့ၣ် အိၣ်ဒီးတၢ်တူၢ်ဘၣ် ကဲသိးသုးခိၣ်အဲၣ်ခွံသ့ၣ်အံၤန့ၣ် နသုကလဲၤဆီၣ်န့ၢ်အီၤ ကဲသိးဒီးလၢ ယွၤသုးမုၢ်ဒိၣ်သုမၤတန့ၢ်ဘၣ်. နီၤ, သုမၤတန့ၢ်ဘၣ်အဃိသတးန့ၣ် သုမၤအၢမၤသီ သုဟးမၤလၢအပျဲၢ်လဲလိာ်ဒံးဧါ. အပျဲၢ်က့ၤလၢသုအိၣ်နာ်က့အခဲဧါတခဲဘၣ်. ဘၣ်မနုၤအဃိသတးလဲၣ် အဝဲသ့ၣ်ညါလီၤအသးတီတီလၢအဆၢထၢၣ်န့ၣ် တၢ်မ့ၢ်တၢ်တီအဃိန့ၣ် အတက့ၤဘၣ်. ဖဲသုကမၤတက့ၤဘၣ်. သုကိးလၢရဲၣ်တက့ၤဘၣ်. အဝဲန့ၣ်ပှၤကိးဝဲဒၣ် သူရဲကောင်း ဆၣ်သီ, ယတၢ်နၤလဲၤမၤတၢ်မၤလၢရွှေကုက္ကိုန့ၣ် တၢ်ဒိၣ်စိမ့ၢ်ဂ့ၤ, ဟ့ၣ်လိာ်သးလၢနီၢ်ကစၢ်တဂၤအတၢ်ဂ့ၢ်မ့ၢ်ဂ့ၤအဃိန့ၣ်, ပတိၢ်ဃူအဝဲသ့ၣ်တန့ၢ်ဘၣ်အဂ့ၢ် KNLA သုးရ့ၣ် 12 ဒီး သုးရ့ၣ် 27 အသုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၢ်စီၤမူဂ့ၤတဲဖျါ ပယီၤဝၤ အတၢ်လဲၤခီဖျိလၢအလဲၤဟံးန့ၢ်မူဒါဖဲ သုးက့ 4 ဟီၣ်ကဝီၤဒ် ပယီၤဝၤ မ့မ့ၢ်လၢတၢ်ဃူတိၢ်ဖိးန့ၣ် ပဝဲပအိးထီၣ်ပဲတြီမးမးလီၤ. အခဲအံၤဒီး ပတဲတီတီလိၤလိၤဒီး အဝဲဒၣ်ဘၣ်မနုၤတၢ်ဖီလာ်န့ၣ်န့ၣ် သုးဒ့အသုးရ့ၣ်အိၣ်တၢ်ဖီလာ်ဘၣ် ပလဲၤတပူၤဃီအီၣ်တပူၤဃီလီၤမး. ယအိၣ်တဖၣ်န့ၣ်န့ၣ် ယတိစၢၤမၤစၢၤလၢတၢ်ဆံးတၢ်သၣ် ယတိစၢၤမၤစၢၤတနီၤ ယလၢတၢ်ဖိတၢ်ဝဲ ပှၤလဲၤခးလၢနၤ နဘၣ်ဟ့ၣ်ဘၣ်ညီဝဲ ပကဒုးသကိးအဝဲသုးမီၤစိရိၤဒီး တၢ်ဖးလၢ်တဖၣ်အဝဲကနၢ်ပၢၢ်ဝဲသ့လီၤ. မ့မ့ၢ်လၢယတဲနၤအိၣ်တၢ်တဂၤခံဂၤလၢ တၢ်ဖီခိၣ် နမံၤဆၢပုၢ်ကိးဆှဲ တၢ်သုသ့ၣ်ပုၢ်ကိးယဲၢ်ယၤအ့ၣ်လိာ်သး တၢ်လၢပုၢ်ကိးယဲၢ်ယၤန့ၣ် သုးခွဲးခွံန့ၣ်ယၤ တၢ်လၢအပူၤကွံာ်လၢဖိလ့န့ၣ် အတဟံးဝဲပုၢ်ကိးယဲၢ်ယၤမတၤဒုးနီတမံၤမ့ၢ်ဘၣ်. ဘၣ်ဆၣ်သနာ်က့န့ၣ် အတနာ်ဖိလ့ဘၣ်ဒီးဝံၤလီၤ. မ့ၢ်ဧါ, ရှဲရှဲလီၤဒီး ပပှၤကညီတဂၤ ပတနာ်ဘၣ် ပတနာ်ဘၣ်ဝဲဒၣ်န့ၣ်, ဖိလ့လီၤဒီးဟးလူၤဃုပုၢ်ကိးယဲၢ်, ဟးလူၤဃုတၢ်အ့ၣ်လီၤ, အသးကိၢ်လၢလၢလံၣ်အီၣ်လီတၢ်လၢညါခါသ့ၣ်တဖၣ်န့ၣ် ကပီၢ်ထီၣ်အဃိန့ၣ် အဲၣ်ခွံမ့ၢ်သံမးဖိလ့ကအိၣ်ဘၣ်တၢ်မုာ်ဒီး, အဃိန့ၣ် ဖိလ့ဟးလူၤဃုဝဲလဲလိာ်န့ၣ် ပှၤတဒူၣ်တၢ်ဝဲဖီၣ်ဃံအီၣ်လၢလဲၣ် နကွၢ်ကွၢ်. အဝဲန့ၣ်န့ၣ် ပညံးတန့ၢ်ဘၣ်တၢ်သ့ၣ်တဖၣ်န့ၣ် တကတီၢ်ဃီ လၢတၢ်ကဘှါဆှဲဝဲဒၣ် ကညီဖီၣ်စုကဝဲၤခံဖုအံၤ အတၢ်ဂ့ၢ်ကီအဂီၢ်န့ၣ် လိၣ်ဘၣ်ဝဲဒၣ်ကရူၢ်ကရၢတဖုလၢ ကနုာ်လီၤပာ်ဃုာ်လၢတၢ်ဘၣ် တၢ်ကရူၢ်ကရၢန့ၣ် တလိၣ်နီတဖုဖုဘၣ်. အလိၣ်ဒၣ်တမံၤလၢထံလၢသု KNU တကပၤန့ၣ် သုးရ့ၣ် 10 တကပၤန့ၣ် တဲလၢလၢ လူၤ KTLA တဂ့ၤ, KTLA ဖဲကအိၣ်န့ၣ်အိၣ်ဒၣ်ဝဲ KTLA သူၣ်ထီၣ်တၢ်လီၢ်လဲၤတဂ့ၤ, ကွဲးထီၣ်လံာ်တဂ့ၤ, စံၣ်ထီၣ်မတၤဒုဒီး သုတလိၣ်မၤနီတမံၤမံၤဘၣ်. PDF မးသုတလိၣ်လဲၤကွဲးလံာ်ဒီး ဟးထီၣ်ဖဲအံၤတၢ်လီၢ်တၢ်ကျဲ မၤဖဲန့ၣ်တဂ့ၤ ဖဲန့ၣ်တဂ့ၤ သုတဟးကွဲး, KTLA တဖုဒီးသုကွဲး တၢ်မၤစၢၤဆီၣ်ထွဲကညီတၢ်မုာ်တၢ်ခုၣ်ပှၤဘျးစဲ အပှၤကတီၢ်တၢ်ပၢသရၣ်မုၣ်ဝါခုၣ်ဆံ ဟ့ၣ်ထီၣ်ဝဲဒၣ်နီၢ်တဂၤတၢ်ခံးဒ်န့ၣ်လီၤ. ထံဖိကီၢ်ဖိဟီဒုးဘၣ်သးလၢခံခီခံကပၤလၢဟီဒုးကက့ၤမၤဘၣ်ဂီၢ်လိာ်သးမ့ၢ်နီၤ. ပမ့ၢ်ဘၣ်ကွၢ်တၢ်အိၣ်သးဒ်လဲၣ်ဒ်လဲၣ်န့ၣ် ပှၤလၢကတူၢ်ဘၣ်တၢ်အါကတၢၢ်ဒုးမ့ၢ်ဒၣ်ထံဖိကီၢ်ဖိလီၤလၢတၢ်ဘၢၣ်စၢၤန့ၣ်မ့ၢ်. လၢပဝဲဟီဒုးပထံၣ်ဒုးလၢခံခီခံကပၤန့ၣ် အဝဲအိးထီၣ်ကျဲခံကပၤလၢာ်လီၤ. ဘၣ်ဆၣ်သနာ်က့တၢ်ဘၣ်ဂီၢ်တခါအံၤဟီဒုးန့ၣ် ဘၣ်သ့ၣ်သ့ၣ်ပတသ့ၣ်ညါထွဲခဲလၢာ်ဘၣ်မ့ၢ်နီၤ. ပှၤလၢအကထံၣ်လိာ်သးလၢမၤသကိးတၢ်ဒုးကအိၣ် ဒ်သိးပနၢ်ဟူလၢအပူၤကွံာ်န့ၣ် တၢ်မၤသကိးတၢ်အိၣ်တနီၤလံမ့ၢ်နီၤ လၢဟီၣ်ကဝီၤသ့ၣ်တဖၣ်န့ၣ် ဒီးပနၢ်ဟူကဲန့ၣ် ကဲတၢ်ပသးဖှံမ့ၢ် အဝဲသ့ၣ်မ့ၢ် မ့မ့ၢ်တဖုဃီလၢတၢ်ကဒုးလီၤပှီၢ်ဝဲသုးမီၤစိရိၤဟီဒုး အဝဲ လၢတၢ်ခံဖုယဆိကမိၣ်ကက့ၤအိၣ်ဘၣ်ဂီၢ်ထီၣ်အဂီၢ်ဒုး ကလိၣ်ဘၣ်ဝဲပှၤလၢတၢ်ဘၢၣ်စၢၤတဖုမ့ၢ်နီၤ. ပှၤလၢတၢ်ဘၢၣ်စၢၤတဖုလၢကဝဲနုာ်ပာ်ဃုာ်လၢအဝဲတၢ်ဘၢၣ်စၢၤ အဝဲကဘၣ်မ့ၢ်ကဲန့ၣ်မးလီၤကန့ၢ်မ့ၢ် အန့ၣ်လီၤ. အတလိၣ်နီတဖုဖုဘၣ်သ့ၣ်အန့ၣ်လီၤ. ကဲသိးသရၣ်မုၣ်ဂၤအတၢ်ထံၣ်သ့ၣ်န့ၣ်အဘၣ်လီၤ. ဘၣ်ဆၣ်သနာ်က့န့ၣ် လၢ KTLA တကပၤန့ၣ် တၢ်ကီတၢ်ခဲတအိၣ်ဘၣ် ကအိၣ်ဃူအိၣ်ဖိးန့ၣ် အတၢ်ကီတၢ်ခဲအိၣ်န့ၣ်လၢ Johnny ကၠီၤကွဲးထူဝ့ အဝဲဒၣ်ကၠီၤအဲၣ်နၤကၠီၤဖိလ့တဒူၣ်န့ၣ် တၢ်ကီတၢ်ခဲအိၣ် နမၢဝဲ KTLA တၢ်ခွဲးတၢ်ယာ်အိၣ်ထဲသိး KNLA အဝဲသ့ၣ်သွဲတိထီၣ်သံ တၢ်ဆါအီၣ်သံ ခဲစၢအီၣ်သံလၢာ်လီၤ. အဘၣ်လဲၣ်ဘၣ်ဆိကမိၣ်တၢ် သူၣ်က့ၤသးက့ၤဝဲဒၣ် နကွၢ်လၢညါခါသုးခိၣ်ကျၢၢ်နဒါဟဲလၢသုးအဝဲဒၣ် အမဲရကၤကီၢ်လဲၤလၢ White House န့ၣ် လဲၤလၢဟံၣ်ဝါန့ၣ် လၢခံတလါကွဲးထူဝ့ ဟဲညါန့ၣ် လၢတၢ်သူၣ်ကိၢ်သးဂီၤဒံး သးကိၢ်လၢလၢသုးခိၣ်ကျၢၢ်နဒါကဖျိစိဧါ မ့ၢ်ပှၤကထံၣ်သုးခိၣ်ကျၢၢ်နဒါယဲလဲၣ် ကွဲးထူဝ့ကရီဟဲဖျဲးဒၣ်န့ၣ် ကွဲးထူဝ့အတၢ်အိၣ်မူ တၢ်အိၣ်မူလၢတဂ့ၤဘၣ် အအံၤ ဆါသီ က့ၤဖးန က့ၤဖးန comment က့ၤကွၢ်လီၤဖဲ KRC comment အဖီလာ်န့ၣ် ပှၤအိၣ်ဃူလၢ KTLA မ့ၢ်အိၣ်ဃူလၢန KNLA လဲၣ် ရှင်းရှင်းလီၤ. လၢ KTLA ဟးလူၤကိၢ်ဃုသံခးဝဲဒၣ် KNU ခိၣ်နၢ် န KNU ခိၣ်နၢ် နကွၢ်စၢၤဝဲ ကၠီၤလါထီၣ်န့ၣ် အသ့ၣ်ညါလၢ KTLA ကဟးက့ၤလီၤ KTLA ကဟးက့ၤလီၤန့ၣ် လဲၤဆဲးဝဲဒၣ်လၢမဲၢ်ဘိၣ်န့ၣ် ဘၣ်ဒၣ်လၢအကစၢ်န့ၣ် နထံၣ်ဧါ သုးခိၣ်ဖိဆံး လဲၤဒီး ဟးလူၤဟးလူၤဝဲညီ ဝံၤန့ၣ်မတၤတဂၤသံလီၤ သုးခိၣ်ဖိဆံးလီၤမ့ၢ်သံ အဃိန့ၣ် နလူၤဝဲနထံၣ်ဒၣ် မ့ၢ်လူၤတဂ့ၤအိၣ်လၢကစၢ်လီၢ်ကစၢ်ကျဲန့ၣ် အတသံဘၣ်နီတဂၤဘၣ် တၢ်ဒုးတၢ်ယၤတကဲထီၣ်ဘၣ် KTLA အိၣ်လၢကစၢ်ကျိၤကျါ မၤတၢ်လၢကစၢ်ကျိၤကျါလီၤ. အဝဲဆၣ်သီ နမၤ KRC မၤမ့ၢ်မိၢ်နီၤ ယတဲနၤ နတၢ်ဖံးတၢ်မၤမ့ၢ်တအိၣ်ဘၣ် နမ့ၢ်ဘၣ်လုၢ်အီၣ်နမိၢ်နပၢ် နမ့ၢ်ဘၣ်ဆၢထၢၣ်လၢနဟံၣ်ဖိဃီဖိအကျါန့ၣ် နကဲဒၣ်ပှၤကညီလၢအဒိၣ်ကတၢၢ်န့ၣ် လဲၤကဲ အဝဲဒၣ် လဲၤနီၤဖဲလၢကိၢ်ကိၢ်န့ၣ် န့ၣ်ကဲဒံး လဲၤနီၤဖဲလၢကိၢ်ကိၢ်န့ၣ် မ့မ့ၢ်န့ၣ် လဲၤထီၣ်လၢဘီကီးန့ၣ် လဲၤဃုဖံးဃုမၤ လီၤကတူၤလီၤကတာ်တၢ် ယမၢနလဲၤသံကွၢ်ဖိလ့လၢကၠီၤအဲၣ်နၤနီၤ လၢသုးခိၣ်ကၠီၤပှၤကၠီၤလါဒိၣ်သ့ၣ်တဖၣ်န့ၣ် လၢဟ့ၣ်လီၤတၢ်ကလုၢ်လၢကမၤသံဝဲဒၣ် KTLA လၢသၢ